ဒီးတဂၤဒီး နၢမူအမိၢ်နီၤ อรุณี เลิศดำเนิน พร้อมครอบครัว ဒီး ဂၤနွံပီၢ်တဆူၣ်နီၤ. အဃိဒီး ပတိစၢ်ခါ ပတိစၢ်ခါ จรูญเกษมกูล ပတိစၢ်ခါ จรูญเกษมกูล လၢအဂၤနိၣ်ဂီၤခံနီၤ တဆူၣ်ဒီးက့ၤနွံပီၢ်. ขวัญนภา มนัสนันท์วงศ์ ကဲခူဒ်လဲၣ်ဂၤနီၤ လၢနိၣ်ဂီၤခံ ขวัญนภา มนัสนันท์วงศ์ လၢครอบครัว ဒီးတဆူၣ်နွံပီၢ်. ပီၣ်လူင် แดงดี แจ่มจันทร์ လၢครอบครัว ဒီးနွံပီၢ်. အဃိဒီးမုၢ်ဟါလီၤအိၣ်မုၢ်ဂၤ ဒ်လဲၣ်ဖိ เลิศปิติรัตน์ လၢครอบครัว ဒီးနွံပီၢ်တဆူၣ်ဒီး နဂၤလၢကအဂၤ ร่วมကဲမၤသးကထါလၢဟ့ၣ်လီၤ ถวายကစၢ်တူၢ်လၢ အဂၤကဟဲမၤဘူၣ်တၢ်လၢပှ့ၤဒီးဃိာ်ခိၣ် လၢဃိာ်ခီၣ်ထံး လၢလါပှဲၤခီအံၤဒီး ကဲကွၢ်ဖၠၣ်မနိ စဲဒံထီဘိနီၤ စဲဒံလၢ စဲဒံတံၢ်တံၢ် အန့ၣ်ဘၣ်ဃးလၢတၢ်ဘိးဘၣ်ประกาศอนุโมทนา လၢသးကထါဟူဘၣ်ဒ်န့ၣ် မ့မ့ၢ်โรงทานဒီး แจ้งเข้ามา လၢစဲဒံက့ၤ โรงทานဒီးခဲအံၤ အဂၤအဝဲနံၤအိၣ် အဂၤမုၢ်ဂၤအဲၣ်ထၢၣ်မိၢ် အဃိဒီး แจ้ง ဒီး အဝဲနံၤအိၣ်ညါလဲၣ် คุณวันเพ็ญ เขียนเอี่ยม တခါ ဃိဒီး ร้านพิญโญ พร้อมคณะ တခါ န့ၣ်လၢအဂၤဘၣ်ဃးโรงทาน န့ၣ်ခါဒီး แจ้งความจำนง စဲလၢလၢ လၢအဂၤ โรงทาน ဒီးဘိးဘၣ်သ့ၣ်ညါဒီးတခါဒီး ဘၣ်ဃးလၢ တၢ်လီၤကၢ က့ဒၢလီၤကၢလၢအဝဲနံၤန့ၣ် လၢပတဲဖါတံၢ်စူဒံ အဂၤ ထံၣ်ဝဲဒၣ် နဂၤထံၣ်လဲၣ်လဲၤဖးလၢဖါတံၢ်စူဒံန့ၣ် အဂၤ တၢ်နံၤညါအံၤ တဲဒၣ် ဟဲလီၤအိၣ်ပှၤ တဲဒၣ်ပတဟဲဟံးနီတဂၤဘၣ်, ဟဲဖးဒီး สถานีวิทยุ ဟဲတဲလၢ สถานีวิทยุ အံၤဒီး အိၣ်လၢယသးဒီးခဲအံၤ ယက့န့ၣ် အတၢ်အိၣ် ယဲၢ်ပီၢ်, ဃုပီၢ်, နွံပီၢ်, ဃိးပီၢ်, ဃိးပီၢ်ဘျဲၣ်, ဃိးပီၢ်, ဃိးပီၢ်, ဃိးပီၢ်ခံဆံ, က့အိၣ်ဃိးပီၢ်ခံဆံ, ဃိးပီၢ်ခံဆံ, တၢ် က့ဒၢခါန့ၣ် အဆူဆူန့ၣ် အစံးနၢတၢ်န့ၣ် မ့ၢ်အဆူဒီးတဆူစ့ၢ်ဘၣ်, အဆူခီမလဲၣ် ကွၢ်မနၤခီ ဖဲခါအဆူဝဲ, တၢ်ဆူ တမ့ၢ်အဆူရံလၢ်စ့ၢ်ဘၣ်န့ၣ်, အဆူနၢတၢ်နၢတၢ်ဒိၣ်ဆံး, ဆူဘီဆူဘီဃးဘီဃးဒိၣ်ဆံး, အကပီၤန့ၣ် အိၣ်တဆူခံဆူသၢဆူ, အစံအိၣ်တဆူ, အမံတအိၣ်အစါတအိၣ် မ့ၢ်ကွဲလီၤဝဲအမံကွဲလီၤ, အက့အိၣ်ဒီးခံဘးဖံဒီး, စဒဲဘၣ်ဃိးပီၢ်ခံဆံခံဘး, 822, 822 บาท 822 เฮ้ย ဘူးဒီး วันที่ 6 วันที่ 16 วันที่ 1 ဒီး ဘၣ်ဒီးဘုလုၢ်ဒီး ကၠီကၠူဒီး အိၣ်ဒံး အိၣ်မ့ၢ်တမ့ၢ် အိၣ်ဒံးလံာ်ဟါဝဲတဘ့ၣ်ဒံး အိၣ်လၢတၢ်ဆူးတၢ်တ့ ယဲၢ်ဘးဃုဘးနွံဘး 827, 827, 827, 827 บาท ဃိးပီၢ်ခံဆံနွံဘး, အံၤနဂၤလီၤ မ့ၢ်သ့ၣ်ညါလၢ က့ဒၢလီၤမၢ်ဒီး ဟဲဟံးက့ၤလၢ สถานีวิทยุ လဲၤဟံးလၢဃိးထံယီၣ်, ယအိၣ်ဖံ ယဖးဖံ สถานีวิทยุ အံၤ, နဂၤမ့ၢ်သ့ၣ်ညါ လၢက့ဒၢလီၤမၢ်လၢနီၤ ဒီးဟဲဟံးန့ၢ်က့ၤ အိၣ်ဖံအံၤ က့အိၣ် ဃိးပီၢ်ခံဆံနွံဘး, ဃိးပီၢ်ခံဆံနွံဘး, အန့ၣ်ဘိးဘၣ်သ့ၣ်ညါ ဘၣ်ဃးလၢတၢ်မၤဘူၣ်မၤဘါဃီဃီဒီး တၢ်လီၤကၢ, က့ဒၢလီၤကၢ, က့ဒၢလီၤထဲး, အန့ၣ်လၢတၢ်ဘိးဘၣ်သ့ၣ်ညါ လၢတၢ်နံၤညါအံၤ, ဘၣ်ဃီဒီးတၢ်နံၤညါအံၤန့ၣ် လၢဂီၤခဲတဂီၤန့ၣ် လါ ဒီးဖးဝံၤလါသံဒီးလၢ วันที่ 13 လါသံလၢ 13 န့ၣ်ဒီး ပကဘၣ်လဲၤမၤဘူၣ်မၤဘါ ဘုန်းစံကျောင်း စကံၢ်စကီဒီးလၢ အဂၤ ဟွ့ၣ်ပူ ဟွ့ၣ်ဖျူ စဘျုးခံ ဟွ့ၣ်ဖျူ ဟွ့ၣ်ပူ ဟွ့ၣ်ဖျူ ဟွ့ၣ်ပူ ယိၤကိးလၢပူန့ၣ် ပျူ ဖျူ ပျူ စဘျုးခံဂၤ ဆွဲခံဂၤသ့ၣ်ညါလီၤ. အန့ၣ်ဘၣ်ဘၣ်ဆိ ဒ်န့ၣ် တၢ်ဆၢကတီၢ်လၢတၢ်နၤညါအံၤဒီး မ့မ့ၢ်လၢတၢ်ဟါညါအံၤ မုၢ်လွံၢ်နံၤ မုၢ်ယဲၢ်နံၤ မုၢ်လွံၢ်နံၤ မုၢ်ယဲၢ်နံၤန့ၣ်ဒီး ဘၣ်ဃးလၢ တၢ်ဆီၣ်တၢ်ဆဲး မ့ၢ်တထံၣ်ထါဘၣ်လၢအဂၤ สถานีวิทยุ လၢ วัดฝายหิน ท่านอาจารย์ วิสุวัฒน์ วรกิจโจ တၢ်ခဲဆၢဃီပှၤလံ รับสัญญาณเรียบร้อย အဟံးန့ၣ် ပတၢ်ပီးတၢ်တဲပျၢ်ထီၣ်ဝဲဒၣ်လၢအဂၤ ညါလဲၣ် လၢสถานีวิทยุ FM 104.50 เมกะเฮิรตซ์ ဂ့ၤ Facebook Live လၢท่านอาจารย์ အဂၤ วิสุวัฒน์ วรกิจโจ ဂ့ၤဂ့ၤ ကၠီဒီးလံနီၤ လၢ Facebook လၢ 104 ธรรมะคลายเครียด 104 ธรรมะคลายเครียด စ့က့လၢ ท่านอาจารย์ วัดฝายหิน ဂ့ၤဂ့ၤ စ့က့ အန့ၣ်လၢတၢ်ဆၢကတီၢ်လၢမုၢ် အဂၤ မုၢ်နၤခီတၢ်တနၤညါအံၤ ဘၣ်ဃးလၢတၢ် ပီးတၢ်တဲ တၢ်တဲဆူညါနၢ်ပၢၢ်တကၠိၢ်ဒီး တကၠိၢ်ဒီးဒီး လၢပတဲတၢ် ဆိမိၣ်ဆိကမိၣ်ဝံၤ လၢတၢ်တဲစကံးစကီး ပကအီထီၣ်တၢ်ဆီၣ်တၢ်ဆဲးလၢကတဲစကံးစကီး တၢ်နံၤညါန့ၣ် ထုးထီၣ်န့ၢ်တၢ် ပီးတၢ်တဲဘၣ်ဃးလၢ တၢ်မၤနၢၤ တၢ်မၤနၢၤန့ၣ် ပဝဲဆိန့ၣ် ပဂ့ၤမၤနၢၤတၢ်က ပတမၤနၢၤတၢ်ဘၣ်န့ၣ် ပအိၣ်စ့က နဝဲတၢ်မၤနၢၤ ဘၣ်နီၢ်နီၢ်တဲ ထၢဘၣ်မၤနၢၤတၢ်နီတမံၤ အဂ့ၤ အတဘၣ်ကိၢ်ဘၣ်ဂီၤ ဘၣ်ဂၤတဲနအိၣ်နဘၣ်မၤနၢၤတၢ်ဂၤ မၤနၢၤဧါ တမၤနၢၤဘၣ် အအိၣ်ဒီးအဂ့ၤအိၣ်ဒီးအအၢမ့ၢ်နီၤ တၢ်လၢတၢ်မၤနၢၤ နဘၣ်မၤနၢၤလၢကၢ်လီၤ မ့ၢ်မၤနၢၤလၢအဂ့ၤတဂ့ၤ မၤနၢၤလၢတဂ့ၤဒီးတဂ့ၤဘၣ် အၢ မ့ၢ်ဒ်ပှၤကညီလၢအမၤနၢၤတၢ်လၢအဘၣ်လၢအဂ့ၤန့ၣ် အကဲပဂံၢ်ကဲဘါ တၢ်နမၤတၢ်မ့ၢ်နၢၤန့ၣ် တၢ်လၢနမၤနၢၤတၢ်တမံၤဂ့ၤကၢ်ဂ့ၤန့ၣ် အမ့ၢ်လၢ နဂံၢ်ဆူၣ်ဘါဆူၣ်ထီၣ် နကွၢ်ဒီးတၢ်မံၤဂ့ၤတဝ့ၤဒီး အမ့ၢ်နၢၤမး အမ့ၢ်နၢၤ နမ့ၢ်နၢၤအီၤန့ၣ် တဘၣ်နၢၤ အမၤနၢၤနၤဘၣ် နမ့ၢ်မၤတၢ်မံၤဂ့ၤ နမၤတၢ်မ့ၢ်တနၢၤဒီးဘၣ်ဘျီ လီၤကၢ်လီၤဒဲက့ၤတဝဲနီၤ ပှၤကညီလၢ စူးစါတ ပူၤဖျဲးဒ်တၢ် သူၣ်ဘၣ်တၢ်သးဘၣ် တၢ်စူးလီၤသးလီၤဒံးဘၣ်ခါအံၤ ဘၣ်ဘျီပမၤနၢၤတၢ် ပမ့ၢ်မၤတၢ်တနၢၤဘၣ်ဒီး ပစူးဟးဂီၤသးဟးဂီၤက့ၤ အမၤသးဒ်န့ၣ် တၢ် အကဲတၢ်သ့ၣ်ညါတမံၤ တၢ်သ့ၣ်ညါလၢ ပှၤလၢအမၤနၢၤတၢ် ဘၣ်ဆၣ်လၢထီၣ်ပှဲၤထီၣ် အတဲဝဲဒၣ်ခဲလၢာ်ခဲဆ့န့ၣ် အမံၤတဆံ နံၤညါတဲအမံၤတဆံန့ၣ် ကလဲၤတုၤတၢ်ဆၢကတီၢ်မီၢ်လဲၤတီတဘၣ်ဘၣ် ပှၤကလဲၤဝဲဒၣ်မး အမံၤတဆံ အမံၤ အတဆံ တဲဒၣ်ဘၣ်ဃးလၢအမံၤတဆံ တၢ်သ့ၣ်ညါဘၣ်ဃးလၢပမၤနၢၤတၢ်အမၤဝဲဒၣ် 10 สิ่งที่ผู้ชนะชอบทำ တဲဝဲဒၣ်ဒ်န့ၣ်န့ၣ် ผู้ชนะชอบทำ ပှၤလၢအမၤနၢၤတၢ်မၤဝဲဒၣ် တၢတမံၤန့ၣ် ပကိးလၢအဂၤ တၢ်ကွၢ်ကၠိဃာ် တၢ်ဆိကမိၣ်ဃာ် တၢ်ဘၣ်သးဃာ်မ့ၢ်က့ၤန့ၣ် မ့ၢ်တဲလၢတၢ်ကတိၤကွီၢ်န့ၣ် ပကိးဝဲလၢ ทัศนคติ တၢ်စကနကတံၣ်န့ၣ် ခီပညီဒ်သိး အဂၤ ပကွၢ်ကၠိတၢ် တၢ်လၢပထံၣ်ပှၤတဂၤ ပှၤတၢ်တမံၤဂ့ၤတကးဂ့ၤန့ၣ်မ့ၢ်နီၤ, ပတၢ်ဆိကမိၣ်ဘၣ်ဒီးအီၤဒ်လဲၣ်ကလီၤန့ၣ် ပှၤလၢအဂၤ အမၤတၢ်နၢန့ၣ် ခီပညီဝဲဒၣ် အနၢတၢ်နီၤ, အမၤတၢ်နၢဂ့ၤဂ့ၤ အနၢတၢ်ဂ့ၤဂ့ၤန့ၣ် ခီပညီတၢ်မုၢ်လၢ်တၢ်ကွၢ်ကၠိ တၢ်ဘၣ်သူၣ်တၢ်ဘၣ်သး အကဘၣ်အိၣ်ဝဲလၢအဂ့ၤလီၤ. နကွၢ်န သူၣ်အိၣ်သးအိၣ်တၢ်လၢတဂ့ၤဘၣ်ဂ့ၤဂ့ၤ, နမၤတၢ်မုၢ်လၢ်ကွၢ်ကၠိတၢ်တဂ့ၤဘၣ်ဂ့ၤဂ့ၤ အန့ၣ်န့ၣ် နတနၢတၢ်ဘၣ်, နတဲနမ့ၢ်ဘၣ်မံမ့ၢ်ကနမၤတၢ်နၢမး, အနၢအနၢခီလီၤန့ၣ် အနၢလၢဆူၣ်လၢချ့, ဘၣ်ဘျီနသးန့ၣ်ဘၣ်နးဘၣ်ကျံ သးကိၢ်သးဂီၤဒံး, သူၣ်ထီၣ်သးထီၣ်တၢ်ဒံး, အန့ၣ်ခီပညီန့ၣ် အတကဲတၢ်နၢလၢအဂ့ၤလၢအဘၣ်ဘၣ်. ညါပှၤကညီဘၣ်နီၢ်နီၢ် ဆူၣ်အိၣ်ချ့အိၣ်မး မၤတၢ်နၢ, မ့ၢ်ယနၢလၢ မၤန့ၢ်ဆူၣ်န့ၢ်လဲၤတၢ်န့ၣ် မၤနၢတၢ်လၢတဘၣ်ဂ့ၤဘၣ်, မၤနၢတၢ်လၢတဘၣ်ဂံၢ်ဘၣ်ဂ့ၤ ဘၣ်ဂ့ၤဘၣ်ကျိၤ ဘၣ်ဒီးတၢ်ဂံၢ်တၢ်ဂ့ၤဘၣ် အန့ၣ်န့ၣ် အနၢ ပကိးအနၢတခီတၢၤ အနၢတပၤ အနၢတကးက့ၤ မ့ၢ်ယဘၣ်မံကန့ၣ် နဘၣ်မၤနၢလၢအဘၣ်ဂ့ၤက့ၤ ဘၣ်ဂ့ၤက့ၤ, မ့ၢ်ယမၤတၢ်နၢဝံၤဒီး အါနီၢ်တသ့ၣ်ညါ ဘၣ်ဂ့ၤဘၣ်ကျိၤမး, ဒ်သိးပထိးလီၤသး ပှၤကညီလၢအထိးလီၤသးတီၢ်လီၤသးန့ၣ် အမၤတၢ်နၢ ဘၣ်ဘျီန့ၣ် ဘၣ်ကိၢ်ဘၣ်ဂီၤက့ၤ, နမ့ၢ်ထိးလီၤသးလၢ บนเวที လၢ มวยไทย มวยสากล มวยညါန့ၣ် အမၤတၢ်မ့ၢ်နၢန့ၣ် ပှၤတမၤကိၢ်မၤဂီၤဒီး ခီပညီအဘၣ်ကတံကၤ အကတံကၤအိၣ်ဒၣ်ဝဲန့ၣ် အဂ့ၢ်အဂ့ၢ်အဂ့ၢ်ကျိၤအိၣ်, ခီပညီတဘၣ်သူၣ်ထီၣ်သးထီၣ်လီၤသးဘၣ်, တဒ်သိးနထိးလီၤသးလၢ တၢ်ဖံးခါတၢ်မၤခါတၢ် အံၤခါန့ၣ်န့ၣ်, အန့ၣ်ခါန့ၣ် အကဲတၢ်မၤနၢလၢ အတဘၣ်ဂ့ၤဘၣ်ကျိၤဘၣ်တယၤဃီန့ၣ်, အန့ၣ်နဘၣ်အိၣ်ဒီးတၢ်မုၢ်လၢ်တၢ်ကွၢ်ကၠိ လၢအဂ့ၤလၢအဘၣ်ဒီး အကဲတၢ်မၤနၢလၢအဂ့ၤ အန့ၣ်တမံၤ, တမံၤ, ခံမံၤတမံၤ ခံကးတကးန့ၣ်ဒၣ် တၢ်မၤကိးမံၤကိးကး လၢအလၢထီၣ်ပှဲၤထီၣ်လၢအနၢန့ၣ်တၢ်န့ၣ် ပှၤကညီလၢအမၤတၢ်နၢန့ၣ် ခီပညီ အကဘၣ်ရၤလီၤတၢ်မၤ, မၤရၤလီၤတၢ်မၤ တကထၢတကထၢတကထၢ, တဃုတဃု ပှၤကညီလၢအမၤတၢ်နၢလၢ အတၢ်လၢထီၣ်ပှဲၤထီၣ်န့ၣ် ခီပညီ မၤတၢ်မံၤဂ့ၤတန့ၣ် ခီပညီတသူၣ်ချ့သးချ့ဘၣ် မၤတၢ်ကယီကယီကဘဲကဘဲ မၤတၢ်တကထၢတကထၢ, စလၢကမၤညီလဲၣ်မံၤလဲၣ်န့ၣ် ဆိကမိၣ်ကယၢ်လီၤတံၢ်လီၤဆဲး, ပကိးလၢမ့ၢ်တဲလၢစိၤကတဲကီး วางแผน วางแผนงาน တုၤဝံၤ လီၤတံၢ်လီၤဆဲး လၢအဘၣ် တုၤလၢကွဲးနီၣ်ကွဲးဃာ်လီၤတံၢ်လီၤဆဲး, အိၣ်ဒီး အလီၢ်လဲၤလီၢ်က့ၤ မုၢ်ဆံမုၢ်နီၢ်, အဃိဒီး အိၣ်ဒီးတၢ်ပလီၢ် ဘၣ်ဘျီပမၤတၢ်မံၤဂ့ၤတကးဂ့ၤန့ၣ် ပမ့ၢ်တရၤလီၤ ပမ့ၢ်တမၤဖးအီၤဘၣ် ပမ့ၢ်တပလီၢ်ဘၣ်, ဘၣ်ဘျီကခုၣ်ထီၣ် တၢ်လၢအတကြၢးတတၢ် အလိာ်ကမံလိာ်ကမၣ် အကလီၤတူာ်လီၤကာ်ကအိၣ်ဝဲဒၣ်, နမ့ၢ် วางแผน အီၤမုၢ်နီၢ်နီၢ် နမ့ၢ်ပရၤလီၤတၢ် ဂ့ၢ်အကျိၤမုၢ်နီၢ်နီၢ် လီၤတံၢ်လီၤဆဲးန့ၣ် ဘၣ်ဘျီ အမ့မ့ၢ်ခုၣ်ထီၣ်နီၤ ဆိကမိၣ်တၢ်လၢ အဂၤ အတဘၣ်ဂ့ၤဘၣ်ကျိၤဘၣ်ခုၣ်ထီၣ်ဒီး ပကြီဃာ်ပ့ၤန့ၣ် ပချုးလီၤအခံ ပနၢ်ပၢၢ်အီၤလံန့ၣ် သ့ၣ်ညါလံ တၢ်ခါန့ၣ် ကမၤသးဒ်န့ၣ် ပကမၤပူၤဖျဲးကဒ်လဲၣ်ကလီၤ, အန့ၣ် ပှၤကညီ မၤတၢ်နၢလၢအလၢထီၣ်ပှဲၤထီၣ်န့ၣ် ပှၤကညီ အကဘၣ် วางแผน အန့ၣ်ဒီးတမံၤ သၢမံၤတမံၤ ဒီးန့ၣ် ဘၣ်ဃးလၢတၢ်အံၤခါန့ၣ် တၢ်ကွၢ်စိဒီးက့ၤ, တၢ်ကွၢ်စိ တၢ်ကွၢ်ဖး ဆိကမိၣ်ဖးတဲဒၣ်, နပှၤကညီလၢမၤတၢ်မၢမံၤဂ့ၤန့ၣ် တကဘၣ်ဆိကမိၣ်ဖးတၢ်တမံၤ ဒ်သိးနကဟဲထုးထီၣ်ဂီၤနီၢ်ခုၣ် တၢ်တနံၤညါန့ၣ် ဆီနံၤချုးန့ၣ် ယကမၤန့ၣ်ညါလီၤ. မုၢ်ထီၣ်ဒီး ယကမၤဒ်လဲၣ်, မုၢ်ထူၣ်မုၢ်ဟါတုၤလၢမုၢ်ခံန့ၣ် အန့ၣ် ကွၢ်စိဖးတၢ်, ကကၠိဖးတၢ် ဃီဃီဒီး ဆိကမိၣ်လၢအဂၤဒၣ်က့ၤ တၢ်လၢကခုၣ်ထီၣ်, ဘၣ်မနုၤ အတခုၣ်ထီၣ်ဘၣ်, မ့ၢ်ကဘၣ်ဆိကမိၣ် တတၢ်ဘၣ်ခုၣ်ထီၣ် မ့ၢ်ကဘၣ်ဆိကမိၣ်ဖးအီၤန့ၣ် အမ့ၢ်ခုၣ်ထီၣ် အဒိဒ်သိးအဂၤ ပှၤလၢပကိး จำลองเหตุการณ์ ယၤန့ၣ် ဒ်သိးအဂၤ หน่วยงานองค์กร ဒ်သိး องค์กร ဒ်သိးလၢ โรงพยาบาล ဒ်သိးလၢတၢ်စးဆါစံၣ် อุบัติเหตุ တၢ်ကခုၣ်ထီၣ် ဘၣ်ဘျီ ပှၤညီလၢအိၣ် ကျဲခိၣ်ကျဲဃၢၤဘၣ်ဘျီ အဂၤဖုစံပှီၢ်ဂီၤ ဆိကမိၣ်ဝဲဒၣ်လၢတၢ်ခုၣ်ထီၣ်ဆူပှၤတၢၢ် အလီၤအဂၤ အလဲၤ ฝึกซ้อม ซ้อมเหตุการณ์ အလီၤဂာ်တမ့ၢ်တၢ်နီၢ်ကီၢ် တၢ်တခုၣ်ထီၣ်ဒံးဒီး မၤဝဲဒၣ် ဘၣ်လီၤကွၢ်ဂီၤဒီး မ့ၢ်ပှၤတၢၢ်ဒီး ဆိကမိၣ်တၢ်ကခုၣ်ထီၣ်ဝဲတခါလၢသး တဃိးလၢသးတနီၤ ဃိးလၢသးဘၣ်ဘျီတနီၤန့ၣ် ဒ်န့ၣ်က့ၤ အလီၤဘၣ် တဲဒၣ် အ ซ้อม ဝဲဒၣ်ဃီလီၤ ซ้อม ဝဲ မ့ၣ်အူဒ်သိးညါ တၢ်ကိၢ်ခါန့ၣ် မ့ၣ်အူဖးဆါ အကခုၣ်ထီၣ် စူဘၣ်မ့ၣ်အူကကဲထီၣ်တၢ် မၤကဲထီၣ်ခါန့ၣ် အမၤသးဒ်န့ၣ် နကလဲၤမၤဖံးဒ်လဲၣ် နကလဲၤဒ်လဲၣ် နကနုာ်ဒ်လဲၣ် နက အန့ၣ်ဒီး จำลองเหตุการณ์ အ ฝึกซ้อม ဝဲဒၣ် နဂၤလဲၤလဲၤလၢကဘီ နဂၤမ့ၢ်လဲၤဒီကဘီနသ့ၣ်ညါ ထီၣ်လၢကဘီခိၣ်ပူၤဆံးနီၤ အအိၣ်ဝဲဒၣ် ဖီမုၢ်ဂ့ၤ ဖီခွါဂ့ၤဂ့ၤ ဘၣ်လီၤတိၢ်တၢ်မုၢ်တဲတဲ สาธิต အံၤနၤ တဲဒၣ်ကဘီမ့ၢ်လီၤကုန့ၣ် ကဘီမ့ၢ်လီၤကုဂ့ၤဂ့ၤ အဂၤ ကဘီမ့ၢ်ဒ့ခံဂ့ၤဂ့ၤ နမၤသးဒီး เหตุการณ์ မ့ၢ်ခုၣ်ထီၣ်တၢ်န့ၣ် နကဘၣ်မၤဒ်အံၤ รัดเข็มขัด ဒ်အံၤ ကဘီမ့ၢ်လီၤကုလၢထံကျါပီၣ်လဲၣ်ဝဲန့ၣ် နဘၣ်ဖျီၣ်နနၢ်ဒ့ခါအံၤ နဘၣ် สวมถุงยาง ဒ်အံၤ ถุง အကီညါ ถุงลม ခါန့ၣ် အဃိဒီးကးဘၢအံၤ အဂၤတၢ်ခါန့ၣ် ကပၢၢ်လီၤန့ၣ် သွဲ ဖျီၣ်နနၢ်ဒ့ အန့ၣ် จำลอง ဝဲဒၣ်ဒ်န့ၣ် တဲတဲတၢ်တခုၣ်ထီၣ်ဒီး အန့ၣ်တၢ်တခုၣ်ထီၣ်ဘၣ်န့ၣ် အတၢ်မ့ၢ် အမ့ၢ်တတဲဝဲ တၢ်မ့ၢ်ခုၣ်ထီၣ်ဆူပှၤတၢၢ် ပတသ့ၣ်ညါမး ပှၤညီလၢအဒီကဘီ တထံၣ်ဝဲနီၢ်ကီၢ် တသ့ၣ်ညါဝဲ ပှၤညီလၢအဒီအါဘျီအါဘျီ တလိၣ်တဲလၢအသ့ၣ်ညါဝဲလံ အီၤမၤသးဒ်အံၤဒ်အံၤ န့ၣ်ဘၣ်လီၤ မ့ၢ်ကပၤလီၤတဲာ်ဒီး တလီၤတဲာ်ဒီး အဝဲဒၣ်အနၢ်ထံၣ်ဒီးတဲ တဲကီၢ်ဘျီဖး တဲလီၤကီၢ်ဘျီဖး အန့ၣ်ဘၣ်လီၤ ပကဲပှၤကညီ ပတဲ တၢ်တခုၣ်ထီၣ်န့ၣ် တဘၣ်တဲဘၣ် နမ့ၢ်တဲန့ၣ် အကခုၣ်ထီၣ် အန့ၣ်တၢ်စူၢ်တၢ်နာ်ပှၤကညီဘၣ်ဆၣ်န့ၣ် တဲတဲတဘၣ်နီတမံၤ တဲ တဲတခီ တဲန့ၣ် အကဲတၢ်ပလီၢ်ဒံး အပလီၢ်အန့ၣ် အမ့ၢ်မၤဒၣ် နမ့ၢ်စူၢ်နၤနာ်ဒ်န့ၣ် နထီၣ်ကဘီတဘူၣ်အီၤ နထီၣ်ကဘီတပ့ၤအီၤ ပှၤ အတဲကဘီကလီၤကုဒ်န့ၣ်ဒ်န့ၣ်လီၤ တၢ်တထီၣ်လၢစီဒ်န့ၣ် တဲတၢ်လီၤကု အန့ၣ်မၤသးန့ၣ် အတဲကဲတၢ်ကြီဃၣ်လီၤ အန့ၣ်တၢ်ကိးမံၤကီၢ်ကၢ်န့ၣ် လၢအကလၢထီၣ်ပှဲၤထီၣ် မၤတၢ်လၢကနၢတၢ်န့ၣ် နကဘၣ်အဂၤ သ့ၣ်ညါ မၤလီၤတ့လီၤချီၣ်မၤ ပှၤကညီ ပလီၢ်သူပလီၢ်သးပလီၢ်တၢ် အဂၤ ကိးမံၤကီၢ်ကၢ် နကလၢထီၣ်ပှဲၤထီၣ်ဝဲဒၣ်စ့ၢ် အန့ၣ်တမံၤဒီး အန့ၣ်သၢကၢ်တကၢ် လွံၢ်ကၢ်တကၢ်န့ၣ် နအိၣ်ဒီးတၢ်နီၢ်ကီၢ်ဒီး အိၣ်ဒီးတၢ်နီၢ်ကီၢ် တၢ်နီၢ်ကီၢ်ဒီးနီၢ်ကီၢ် လီၤဆီဝဲဒၣ်လၢပကူၣ်တၢ်လီတၢ်ပသး ပကီ ပသးမ့ၢ်တဘၣ်ဘၣ် တၢ်မ့ၢ်တဲတမ့ၢ် တၢ်တမ့ၢ်တဲမ့ၢ်ဒ်နကူၣ် ဘၣ်လီၤနတကူၣ်ပကဃၢၤဝဲ နကူၣ်လီၤနသးယဲ တမ့ၢ်ဘၣ်ကါ တမ့ၢ်ဘၣ်ကါ ဆိကမိၣ်လၢတမ့ၢ် တၢ်မ့ၢ်တမ့ၢ်မ့ၢ် အန့ၣ်နမ့ၢ်ကူၣ်လီၤနသး တမ့ၢ်ကါ တမ့ၢ်ကါ ဒ်သိးနမၤတၢ်တနၢၤဘၣ် နတနၢၤလီၤနသးဘၣ် ဒ်သိးနတနၢၤလီၤနသးဘၣ်န့ၣ် တမၤတၢ်တနၢၤဒံးဘၣ် န့ၣ် ဘၣ်မံဘၣ်ကၢ်ကၢ်န့ၣ် အဂၤ ပတိၢ်နီၣ်တၢ်တမံၤမံၤကၢ်ကၢ် အကဲတၢ်နီၢ်ကီၢ် ဒ်သိးပတၢ်အိၣ်မူမုၢ်ဆ့ၣ်ခီန့ၣ် အကဲတၢ်နီၢ်ကီၢ်ဒီးနီၢ်ကီၢ် နကတဲဘၣ်လၢ တဘၣ်တဲလိၤလိၤဘၣ်, တဘၣ်တဲနီၢ်ကီၢ်ဘၣ်, တၢ်မုာ်တၢ်တမုာ်အိၣ်, တနံၤနံၤန့ၣ် ပတိၢ်နီၣ်တၢ်မုာ်, ပတိၢ်နီၣ်တၢ်နး ဘၣ်ဘျီပမၤလီၤဘၢ လီၤဘံၣ်လီၤဘၢက့ၤတၢ်နး, တဲတမ့ၢ်ဘၣ်. ဘၣ်ဘျီအိၣ်ဒီးတၢ် တၢ်ပလံၤန့ၣ်ကမ့ၢ်က့ၤ, တၢ်မဲာ်ဆှးန့ၣ်အိၣ်က့ၤ, ဘၣ်ဘျီတၢ်မဲာ်ဆှးန့ၣ် မၤသးန့ၣ် ဘၣ်ဘျီ တကဲက့ၤတၢ်နီၢ်ကီၢ်လၢန့ၣ်, တၢ်နီၢ်ကီၢ်တပှၤတၢၢ် တဲကုၢ်တဲလီၤမးန့ၣ်ကံနါကၠိ, ဘၣ်ဂၤပကစၢ်ဒၣ်ဝဲန့ၣ် ဘၣ်လီၤတမၤနၢၤလီၤ ပတနၢၤလီၤပသးဘၣ်, တၢ်တမံၤဂ့ၤတကးဂ့ၤမ့ၢ်ခုဒီး မ့ၢ်လဲၤအိၣ်ဒ်သိး နလဲၤအိၣ်မီၢ် နလဲၤအိၣ် ကနၣ်ထံၣ်အတၢ်မံၤဂ့ၤတကးဂ့ၤန့ၣ် တၢ်လိၤဒီးတဲလိၤ တၢ်လိၤန့ၣ်ဘၣ်ဘျီ အတိစၢၤနၤစ့က့ၤ မ့ၢ်ကဘၣ်မံပစၢ်ဒီး လိၤနီၢ်ကဆီတဘၣ်ဘျီန့ၣ် အဘၣ်ကိၢ်ဘၣ်ဂီၤ နဘၣ်ဆိကမိၣ်ကွၢ်ညီနီၤ, လဲၤခါဂ့ၤကူၣ်ဒီးဂ့ၤကူၣ်, တၢ်ကူၣ်န့ၣ်လၢအဂ့ၤန့ၣ်အိၣ်က့ၤ, တမ့ၢ်ဒီးတၢ်ကူၣ်ခဲလၢာ်ခဲဆ့န့ၣ် အတဂ့ၤပတဲနၤဒိဃံ, နကူၣ်ပသးဟိ, အန့ၣ် နအိၣ်ဒီးတအိၣ်ဒီးတၢ်နီၢ်ကီၢ်ဘၣ်ဘၣ်ဘျီဒီး အဂၤ ပကွၢ်လၢ အခီၣ်ထံးခီၣ်လိၤအသူအသးက့ၤ နကဟ့ၣ်ဒၢဖိနီက့ၤ, အန့ၣ်နအိၣ်ဒီးတၢ်နီၢ်ကီၢ်, နအိၣ်ဒီးတၢ်နီၢ်ကီၢ်, အန့ၣ်လွံၢ်ကၠးတကၠး, ယဲၢ်ကၠးတကၠးန့ၣ် ပကိး ဖးဖုၣ်ဖးထီ ခီပညီဘၣ်မ့ၢ်ကၠးပဘၣ်အဂၤ နၢ်ပၢၢ်လီၤသး, လဲၤလၢတၢ်နၢ်ပၢၢ်ခီ နၢ်ပၢၢ်လီၤသး, သ့ၣ်ညါလီၤသးအဂီၢ်, သ့ၣ်ညါပသး သ့ၣ်ညါပကဃၢအသး, တမ့ၢ်တၢ်မ့ၢ်ကီမ့ၢ်ကီကၠးဆၢတဲာ်လၢ်လၢ် နဆၢတဲာ်လီၤန့ၣ်ဘၣ်ဘျီန့ၣ် အကဲတၢ်တနၢၤလီၤသးဘၣ်စ့က့ၤ မ့ၢ်တဲလၢယိၤကတဲတဲ ยืดหยุ่น ยืดหยุ่น စ့န့ၣ် ยืดหยุ่น ผ่อนสั้นผ่อนยาว ကန့ၣ်စ့က့ၤ ဘၣ်မ့ၢ်ဘၣ်ကၠးတၢ်ဂ့ၤလၢ အကလုာ်ကမၣ်ဒိၣ် မ့ၢ်ကၠးဒီး ပမ့ၢ်ကွၢ်လၢ အသူအသး ပကွၢ်လၢတၢ်အိၣ်တၢ်ဆိးခီဒီး ဘၣ်ဘျီ မုၢ်လၢအလိၤကမၣ်ဆံးစ့ အန့ၣ်တၢ်အိၣ်လၢတၢ်လၢတၢ်ဒီးပှဲၤထီၣ်လၢတၢ်နၢၤလီၤဆူၣ်နၢၤလီၤသး နၢၤတၢ်ကိးမံၤကိးကၠးလၢတၢ်အိၣ်ခိးတၢ်ဃၢၤန့ၣ် ဘၣ်မ့ၢ်ယပဘၣ် ยืดหยุ่น လီၤသးဒီးနီၤ ဒ်သိး กฎหมาย ဒီး กฎจารีต ประเพณี တၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ ပမ့ၢ်ဆိကမိၣ်ဒီးတထံၣ်ဒီး တၢ်အိၣ်တၢ်ဆိးဘၣ်ဘျီ ပမ့ၢ်ကွၢ်ထဲ ထံကီၢ်တၢ်မၤလီၢ်ပှၤတၢၢ်ပအိၣ်တသ့ဘၣ်, ပအိၣ်တသ့ဧါ ဒ်သိးပမၤကျဲဒ်သိး အဂၤ တၢ်အိၣ်တၢ်ဆိး ကျဲန့ၣ်အက့ၤနုာ်လၢပှၢ်ပူၤ ပှၤကညီလၢအနၢ်ထံၣ်မၤကျဲဒီးဘၣ်မၤကျဲ, ပှၤကညီလၢ အတၢ်ဖံးတၢ်မၤအိၣ်လၢကဘၣ်ကွၢ်စ့ၢ်ဒိၣ်ဝၣ်ပှၢ် ကဘၣ်ကွၢ်စ့ၢ်ဒိၣ်ပှၢ်ကွၢ်, မၤကျဲလၢက့ၤနုာ်လၢစ့ၢ်ဒိၣ်ဝၣ်ပှၢ်ဒီးတပ့ၢ်ဘၣ်, နခူစ့ၢ်တပ့ၢ်, နခူဟီၣ်ခိၣ်တပ့ၢ် အန့ၣ်တဂၤဂၤဒၣ်ဝဲလၢအတၢ်မၤဒၣ်ဝဲ, မ့ၢ်ကပမ့ၢ်ကွၢ်ဒီးတထံၣ်ဒီး တၢ်ခါန့ၣ် အကဲဘျုးကဲဖှိၣ်လၢဒ်ကၠး, လီၤဘၣ်လၢ တဲလၢအသးစ့ဒီးစ့ အိၣ်စ့, ပအိၣ်ပဆိးန့ၣ် ပမၤတၢ်လီၢ်တၢ်ကျဲ, အကဲပာ်သးငီ ကဲအူထါယါ, မၤဆံးမၤဃု, နမ့ၢ်ကွၢ်လၢထံကီၢ်တၢ်မၤလီၢ်သကွၢ်တၢၢ် ကိးမၤကွၢ်တၢၢ် မၤတသ့နီတစဲး, အံၤကွၢ်လၢပျံၤဖိဃီဖိဘၣ်အိၣ်ဘၣ်ဆိးဘၣ်အီၣ်ဘၣ်အီဘၣ်ဘ့ၣ်အီၣ်မးအီၣ်ဘၣ် လၢလီၤဘၣ်လၢ အဂၤ တဲလၢသးစ့ မၤစ့ လၢစ့ဘၣ်န့ၣ် ပကီၢ် ยืดหยุ่น လၢသးစ့ ဘၣ် ยืดหยุ่น က့ၤ ဆၢတဲာ်ဆၢတဲာ်တပ့ၢ်ဘၣ်, တၢ်လၢအဆၢတဲာ်န့ၣ် အဒိအိၣ်, တကကြၢးနီၢ်ဆီဒီးတဂ့ၤ, ဆၢနီၢ်ဆီဒီးတဂ့ၤ, တၢ်မၤဘၣ်ခါန့ၣ်ဒီးဂ့ၤတုၤ, ဒ်သိး สมัย လၢ พระพุทธเจ้า พระพุทธกาล ကစၢ်ယ့ၣ်ၡူးခရံာ်လၢပကဲထီၣ် တမူခိၣ်တၢ်ဘါခိၣ် ကဲထီၣ် ထူၣ်ကဲထီၣ်တၢ်ကဲထီၣ်တမူခိၣ်ဘါခိၣ်ဒ်န့ၣ် မၤလီၤ ပတိပာ်လီၤတၢ်ဆၢတဲာ်လီၤ တၢ်မ့ၢ်ဒီးလၢတဃဲစ့ဃိၣ်စ့ မၤတပ့ၢ်နီတစဲးလၢၤ အန့ၣ်ထံၣ်လိာ်ဒီး တမ့ၢ်ကဲကျဲလၢဘၣ်ကျဲလၢ မၤဂ့ၤမၤဘၣ်မၤဘၣ်မၤမ့ၢ်အီၣ်မ့ၢ် မ့ၢ်တၢ်ဒ်အီၣ်လီၤမ့ၢ်အိၣ်စ့စ့တမ့ၢ်အီၣ် တုၤလၢ အိၣ်စ့ဆိးစ့လၢတမ့ၢ်ဘၣ် မၤမၤဘၣ်မၤဘၣ်န့ၣ်ကဲဒၣ် တမၤနီၢ်ဆီဒီး တၢ်ဝဲဆိးန့ၣ်ကဲန့ၣ် အိၣ်ဝဲဆိး မ့ၢ်ဘၣ် လဲၤနံၤလဲၤအီၣ်တၢ် ပြးအိၣ်ဆိး အီၣ်ဒံးဝံၤဒံးအီၣ်ဒံး အိၣ်ဒီးမ့ၢ်ဘၣ် ပှၤဖုခုဒီးလံ တအီၣ်ဘၣ်ဒီး service နၤ အီၣ်မ့ၢ်ဖဲမ့ၢ်ဘၣ်မ့ၢ်ဘၣ် အန့ၣ်တၢ်ကိးမံၤကိးကၢ်န့ၣ် ဘၣ်တဲလၢစးစ့ယုၢ်ယုၢ်လၢစး အန့ၣ် နမၤတၢ်မ့ၢ်ဂ့ၤကၢ်ဂ့ၤန့ၣ် နမ့ၢ်မၤမ့ၢ်ဘၣ်ထးဘၣ်ကြၢးဘၣ်တၢ်ဘၣ်န့ၣ် အကဲတၢ်မၤနၢၤလၢအဂ့ၤတမံၤန့ၣ်က့ အန့ၣ်စဲးကၢ်တကၢ် ဃုကၢ်တကၢ် တၢ်ကိးမံၤကိးကၢ်နမၤနၢၤန့ၣ် နဘၣ်ပကိး တၢ်နၢၤလီၤသး တၢ်ဆိကမိၣ်လၢ တၢ်ကိးမံၤကိးကၢ်န့ၣ် နဘၣ် ဒ်သိးညီ နဘၣ်မ့ၢ်တဲလၢ စိကိတဲဒီး ความเสี่ยง နဘၣ်เสี่ยงတနီၤန့ၣ် ခီပညီ စူၢ်ဒူသးဒူန့ၣ် ကလဲၤလၢမ့ၢ်တဲလၢပှၤကညီန့ၣ် ကတဲ နဖးနသးဆူၣ်ဆူၣ် နဘၣ်ဒူတနီၤက့န့ၣ် ဒူလီၤစူၢ်ဒူလီၤသးတနီၤက့ တမၤတမံၤဒီးမၤတဘူၣ် တမံၤဒီးပလ့တၢ် မၤန့ၣ်ခါသးအုးကမၤသးဒ်န့ၣ် မၤန့ၣ်မံၤဒီးကသးအုးကမၤသးဒ်န့ၣ် ပလ့တၢ်န့ၣ် ပကိး မၤန့ၣ်ခါဒီးမၤတဘူၣ် မၤအံၤခါဒီးဘၣ်တဘူၣ် ဒ်သိးနမၤမုာ်မၤဝဲဒ်န့ၣ် နမၤမုာ်ဝဲတဝဲ လၢနတၢ်ကလၢဒီးပှဲၤဒီး နဘၣ် နကနၢၤတၢ် နဘၣ် ဒ်သိးနစူၢ်တၢ်ဖျါတၢ် နဘၣ်เสี่ยงက့ နဘၣ်กล้าลงทุนက့ လၢลงทุนဝဲ မၤစ့ၢ်ကီးတဘၣ်ကဝဲ အန့ၣ်ဂၤမၤထံၣ်ပမၤန့ၣ်ခါ အတၢ် တဂီၢ် မၤအံၤခါအံၤဂၤထံၣ်ဝဲတၢ်ဂီၢ်ဂ့ၤလဲၣ်မၤ စးဒ့မုၢ်ဒ့ဒီကန့ၣ်ဂၤနီၤ တဘၣ်ဒ့ဒီဘၣ် နဘၣ်စူၢ်ဒူသးဒူက့ အန့ၣ်ပကိး ဘၣ်กล้าเสี่ยง တၢ်ဘၣ်မံဘၣ်စၢ်လၢအဘၣ်ယီၤ နမ့ၢ်เสี่ยงနစံၣ်နဆိဒီး အန့ၣ်နဘၣ်ဆိကမိၣ်ခီၣ်ထံခီၣ်လီၤ ဆိကမိၣ်တၢ်လီၤတံၢ်လီၤဆဲး မ့မ့ၢ်ကဒီးဘၣ် နဘၣ်အဂၤက့လီၤ နဘၣ် ပကိး ရၤလီၤစူၢ်ရၤလီၤသးလၢတၢ်နီၢ်ကီၢ် တနီၤက့ မ့ၢ်န့ၣ်နကတိၢ်နီၣ်တၢ် မ့ၢ်ကဒီးဝဲဘၣ်ဖးသးက့ဘၣ် ပမၤပဒူလီၤလံ တုၤလီၤစူၢ်တုၤလီၤသးတုၤလီၤမၤ မ့ၢ်တဂီၢ်ဘၣ် အန့ၣ်ခါဒီးပဘၣ် ပကိးဖုးအီၤကါ ဖးသး ဖးဂ့ၤသးလၢဖုးအီၤလၢသးဟးဂီၤတနီၤ တဘၣ် ဒ်သိးပစူၢ်သးတနီၤ အမ့ၢ်တလၢဒီးပှဲၤဒီးစပှၢ်တဒီး ပတဲမီၤလံ အန့ၣ်ပတဲမီၤလံ ကမၤသးဒ်န့ၣ်ဒီး ခီပညီ တ စူၢ်ဟးဂီၤသးဟးဂီၤရၤလဲၣ်ဘၣ်. အန့ၣ်တၢ်ကိးမံၤကိးကၢ်ပဘၣ်မၤဒ်န့ၣ် မ့ၢ်ကီလီၤဒီး တၢ်ဘၣ်မ့ၢ်အမံၤအကၢ်ပဘၣ်အဂၤ မၤဆူၣ်ဆူၣ်သးဆူၣ်တနီၤ အန့ၣ်ဃုကၢ်တကၢ် နွံကၢ်တကၢ် တဲဒၣ် အံၤခါန့ၣ် နဘၣ်အိၣ်ဒီးတၢ်ဘၢၣ်စၢၤတၢ်ဖးဖီၣ် တၢ်လၢနမၤတၢ်မ့ၢ်ဂ့ၤတကၢ်ဂ့ၤ တၢ်ကိးမံၤကိးကၢ်န့ၣ် နဘၣ်အိၣ်ဒီးပှၤအဒုးအဂၤ, နဘၣ်အိၣ်ဒီးအဂၤ, တၢ်လၢနအိၣ်ဒီးအဒုးအဂၤန့ၣ် တၢ်ဆိကမိၣ်တၢ်ဆိကမိၣ်ဂ့ၤဂ့ၤ တၢ်ဖံးတၢ်မၤဂ့ၤဂ့ၤန့ၣ် အကလီၤဂာ်လၢသး ကတုၤစီလၢသးန့ၣ် ဘၣ်ဘျီတအိၣ်က့ၤဘၣ်. အိၣ်ဒီးအဖုၣ်နီၤထီနီၤ စ့နီၤ တစ့ဘၣ်နီၤ အလၢထီၣ်တနီၤ တလၢထီၣ်နီၤ ပှဲၤထီၣ်နီၤ တပှဲၤထီၣ်တနီၤ ကိးမံၤကိးကၢ် တၢ်လၢနမၤတၢ်မ့ၢ်ဂ့ၤကၢ်ဂ့ၤ လၢကလၢထီၣ်ပှဲၤထီၣ် လၢကနၢၤတၢ် တဲဒၣ်နဘၣ်အိၣ်ဒီးတၢ်ဖးဖီၣ်, အန့ၣ်ဂၤကတဲနၤတကၢ် အံၤဂၤကတဲနၤတကၢ် နဘၣ်ဖးနသးတၢ်ဖးဖီၣ်, နမၤတၢ်န့ၣ်မ့ၢ်အန့ၣ်ဂၤပကြၢးနၤဂ့ၤ, လၢပကြၢးမၤ ဆီၣ်ထွဲနၤဂ့ၤ မၤဒ်န့ၣ်, အန့ၣ်ဘၣ်ဂၤကတဲဒီး နမၤတၢ်ခါန့ၣ် တဂီၢ်ဘၣ် တဂီၢ်လီၢ်ဘၣ် တလိၣ်မၤဘၣ် တမၤဘၣ် ကတဲနၤတၢ်တဘၣ်ဘၣ် ဂ့ၤက့ၤ စ့က့ၤ, မ့ၢ်အန့ၣ် နသးမ့ၢ်ဒ့မုၣ်ဒ့ဒီး လဲၤလၢအံၤပၢ် အတဲအံၤပၢ် လဲၤအံၤပၢ် ပတဲအံၤပၢ်, အန့ၣ်နဘၣ်အိၣ်ဒီးတၢ်ဖးဖီၣ်က့ၤ နဘၣ်ထုးလီၤနသးက့ၤ မၤဒီးဘၣ်မၤ, မ့ၢ်မၤမၤဒ်လဲၣ်ကလီၤ, န့ၣ်တၢ်ကိးမံၤယၤ နမၤတၢ်မံၤဂ့ၤကၢ်ဂ့ၤန့ၣ် အအိၣ်ကီးကၢ် နမၤတၢ်ဂ့ၤဆံးဂ့ၤလဲၣ် ဘၣ်တဲနၤတဂ့ၤဘၣ်န့ၣ်အိၣ်, နမၤတၢ်အၢဆံးအၢန့ၣ်ဘၣ်ဘျီ ပှၤလၢပကြၢးနၤန့ၣ်အိၣ်ဒ်န့ၣ်, ပတဲဝဲဒၣ်လၢအဂ့ၤအိၣ်ဒ်, တၢ်ပမၤတၢ်ဂ့ၤကျါ ပတဲဝဲတၢ်တဂ့ၤဒီး, ပှၤကညီလၢအတဲအဂ့ၤန့ၣ် အိၣ်ဒီးခုဒီးဒီးက့ၤ အအိၣ်ကီးကၢ်န့ၣ်, အန့ၣ်နဘၣ်မၤပသးဒီးတၢ်ဖးဖီၣ် နဘၣ်အိၣ်ဒီးတၢ်ဘၢၣ်စၢၤတၢ်ဖးဖီၣ်ဒီးက့ၤ, အန့ၣ်နကနၢၤတၢ်စ့, လီၤတံၢ်လီၤဆဲးလၢတၢ်ပှဲၤထီၣ်, အန့ၣ် နွံကၢ်တကၢ်န့ၣ် နွံကၢ်တကၢ်, ဃိးကၢ်တကၢ်ဒီးန့ၣ် စလၢကမၤတၢ်တမံၤဂ့ၤတကးဂ့ၤ, မၤလိမၤဒိးစံၣ်ကီးစံၣ်ညါဃုတၢ်လၢထီၣ်ပှဲၤထီၣ်တၢ်ကၠီဒီးလံန့ၣ်, နမ့ၢ်စံၣ်ညါလံ နမ့ၢ်တလီၤစုလီၤခီဘၣ်န့ၣ် တၢ်လၢထီၣ်ပှဲၤထီၣ်တၢ်နၢၤတအိၣ်ဘၣ်. ကိးမံၤကိးကၢ်ဘၣ်လီၤစုလီၤခီဒီး, လီၤစုလီၤခီ တၢ်လၢထီၣ်ပှဲၤထီၣ်ကိးမံၤကိးကၢ်န့ၣ် ဘၣ်လီၤစုလီၤခီဒီးဝဲလၢပကစၢ်န့ၣ် ပကိးလၢအပၢစ့န့ၣ် မ့ၢ်တဲလၢအစိၤလၢကတဲလၢအပၢစ့န့ၣ်, အပၢစ့လၢနမၤဒၣ်ဝဲန့ၣ်လၢနကစၢ်န့ၣ် တၢ်လၢထီၣ်ပှဲၤထီၣ်န့ၣ် အန့ၢ်ရးကတၢၢ်ထူအီၤ လၢနပနမၢပကဃၢၤမၤ နကလၢထီၣ်ပှဲၤထီၣ်တမံၤတမံၤ နဘၣ်နၢၤတၢ်တမံၤတမံၤန့ၣ်, နကစၢ်န့ၣ် မၤလၢနကစၢ်စ့, ဂီၤဂီၤနဘၣ်မၢပကဃၢၤ ပကဃၢၤမၤစ့န့ၣ် နဘၣ်မၤစ့က့ၤ, နကစၢ်မၤမ့ၢ်တစ့ဘၣ်န့ၣ် နကဲတၢ်ကစၢ် နမၤမ့ၢ်တစ့ဘၣ်ခါန့ၣ် ဖးနးမးက့ၤ ဒ်သိးတၢ်မၤတမံၤဂ့ၤ မံၤဂ့ၤတကးဂ့ၤမး ဒ်သိး အဒိ အဒိ ဒ်သိးနက မၤဆံၣ် မၤဃု နကငါထံၣ်ပှၤ နဘၣ်ကၠီလဲထံၣ်ပှၤဃု နကစၢ်န့ၣ် စူးဘုတစ့ လီၤဆံၣ်တစ့ ကူးဘုတစ့ ဖီဘုတစ့နီတမံၤ, အန့ၣ်န့ၣ် တၢ်လၢထီၣ်တၢ်ပှဲၤထီၣ်လၢတၢ်အကနၢၤ လၢအကဘၣ်န့ၣ် တအိၣ်ယံၤဘၣ် တအိၣ်ဘၣ်, နဘၣ်မၤစ့က့ၤ ကိးမံၤကိးကၢ်န့ၣ် မ့ၢ်ဒၣ်ပကဃုခဲလၢာ်န့ၣ် အပကိးတၢ်လၢထီၣ်ပှဲၤထီၣ်လၢအစ့ဘၣ် အတအိၣ်ဘၣ်, အတအိၣ်က့ၤဘၣ် နကစၢ်နဘၣ်မၤစ့က့ၤ, ပကိးတၢ်လီၤစုလီၤခီ ลงมือปฏิบัติ စ့ဒၣ်ဝဲလၢပကစၢ် အန့ၣ်တၢ်ကဲတၢ်လၢလိၣ်ဒိၣ်ဒီတမံၤဒီး လၢတၢ်လၢထီၣ်ပှဲၤထီၣ်လၢပကစၢ်မၤစ့ အန့ၣ်ဃီကၢ်တကးလံမ့ၢ်နီၤ, ခွံကၢ်တကးဒီး နဘၣ်အဂၤ ရၤလီၤတၢ်ဆၢကတီၢ် တၢ်ဆၢကတီၢ်လၢနကတိၢ်နီၣ်တၢ်မၤ, တၢ်မၤခဲလၢာ် ပကဘၣ်မၤတၢ်ဆၢကတီၢ်ခဲလၢာ်, တၢ်မၤခဲလၢာ်ကဘၣ်မၤဆိ, တၢ်မၤလဲၣ်ခါလၢာ်ကဘၣ်မၤလၢခံ, မၤလၢဘၣ်မံၤယၤနဘၣ်မၤလၢမနၤခီ, ဘၣ်မံၤယၤနမၤလၢမနၤမဆါခီ, ဘၣ်မံၤယၤမၤလၢဂီၤခီ, အန့ၣ် မၤလဲၣ်ခါ လၢညါလီၤ အကန့ၢ်ဘၣ်အဘျုးရး, မၤတၢ်လဲၤကၢ်လီၤ လၢမၤလၢခံကန့ၢ်ဘၣ် တၢ်လၢထီၣ်ပှဲၤထီၣ်အိၣ်စ့ တလီၤတဟးဂီၤဘၣ်. အဒိ မ့ၢ်ဒိခဲ ပတဲဘျုးလၢဘျီလံက့ၤ ကဲကဲလံ ဒ်သိး အတဲအိၣ်ညါလဲၣ်, ယၢၢ်တဖျၢၣ်, တၢ်ဒၢတဖျၢၣ် အအိၣ်လၢၢ်ဖးဒိၣ်, လၢၢ်ကရိၢ်, အအိၣ်ဒီးလၢၢ်ဖိပြံ, အအိၣ်ဒီးလူၢ်ထဲနံ, အအိၣ်ဒီးထံ, အအိၣ်ဒီးမဲး, အပှဲၤန့ၣ် ပဖးနၤ နစးတ့ၢ်လီၤမ့ၢ်ကၢ်လၢညါလီၤ, လၢကက့ၤနုာ်ခဲလၢာ်, ဆိကမိၣ်ဒီးကွၢ် နတ့ၢ်လီၤမ့ၢ်တဘၣ်ဘၣ်န့ၣ် နတ့ၢ်လီၤတလၢာ်ဘၣ်, န့ၢ်တအါဘၣ်, တၢ်ယၢၢ်တဖျၢၣ်ဒီး အခါတီန့ၣ်လီၤ နဘၣ်တ့ၢ်လီၤတၢ်လၢအဒိၣ်ထုကီၢ်စၢၤ, ခီပညီ နဘၣ်တ့ၢ်လီၤလၢၢ်ဖးဒိၣ်ကရိၢ်, နဘၣ်တ့ၢ်လီၤလူၢ်ထဲနံတဝံၤ, တ့ၢ်လီၤဝံၤဒီး နတ့ၢ်လီၤဒီးလၢၢ်ဖိပြံ, တ့ၢ်လီၤဒီး အဂၤ မဲး, မဲးန့ၣ် နဘၣ်တ့ၢ်လီၤလၢခံဒု ဝံၤဒီး နဘိလီၤဒီးထံန့ၣ် ထံလၢဆွ့, ထံလၢဆွ့ အိၣ်တၢ်ပူၤန့ၣ်ခဲလၢာ်, အန့ၣ်တၢ်မၤဒ်န့ၣ်ဒ်က့ၤ နဘၣ်မၤအခါတီမ့ၢ်ဘၣ်န့ၣ် နမၤတၢ်ဒီးန့ၢ်ရးန့ၢ်အါ, ပဒိးသ့ၣ်ညါ ဖးလီၤနၤမဲး ဖးလီၤနၤလၢၢ် ဖးလီၤနၤလူၢ်ထဲနံ ဖးလီၤနယုၢ် ဖးလီၤနထံဖဲန့ၣ်, ဘၣ်ဂၤ နဆိကမိၣ်နတ့ၢ်လီၤထံလၢညါအီၤ, နတ့ၢ်လီၤဒီးထံ, နတ့ၢ်လီၤတၢ်အူန့ၣ် နတ့ၢ်လီၤဒီးညါလီၤ နတ့ၢ်လီၤမဲး အဃိနတ့ၢ်လီၤဒီးလၢၢ် နတ့ၢ်လီၤလူၢ်ထဲနံလၢခံ, နကွၢ် နဆိကမိၣ်အကမၤသးဒ်လီၤ အကပှဲၤဧါ, အကလီၤဖုၣ်လီၤဖးဒီးမီၢ်လဲၣ်သ့ၣ်ညါဘၣ်, မၤသးဒ်န့ၣ်, တၢ်မံၤဂ့ၤကၢ်ဂ့ၤပမၤ ပဘၣ်မၤ လဲၤခါလၢအဂ့ၤမၤဆိမၤ, လဲၤခါလၢ ပမၤဆိဝံၤဒီး အတဟးဂီၤဘၣ်န့ၣ်, နကွၢ်တၢ်အီၣ်, ဒ်သိးတၢ်အီၣ်န့ၣ် အဒိးဘျုးလၢ်ကၢ် တၢ်အီၣ်လၢအဆံစိ, တၢ်အီၣ်လၢ အမံ, တၢ်အီၣ်လၢအအုၣ်ချ့, တၢ်အီၣ်လၢအဃ့, အအိၣ်ဒီးနၤခုၣ်ဒီးခုၣ်လီၤ နဘၣ်အီၣ်, နပှဲၤလံ နကဘၣ်အီၣ်ဆိလဲၣ်ခါလီၤ. ဘၣ်ဂၤတူၢ်ယဲၢ်မ့ၢ်တအိၣ်ဘၣ်မး တူၢ်ယဲၢ်မ့ၢ်အိၣ်ဖးစ့မး ဘၣ်မံမ့ၢ်ကၢ်, ဘၣ်ယၤဖးတစ့ဘၣ်ဒီး ဖးစ့တဂ့ၤဒံး, နဘၣ်အီၣ်ဆိလဲၣ်ခါလီၤ. ဘၣ်ခါနဖးတနၤခံနၤ မုၢ်ဆ့ၣ်ဒီးန့ၣ် တဂီၢ်လၢၤဘၣ်, နဘၣ်အီၣ်ဆိက့ၤအီၤ. အန့ၣ်တကးခီန့ၣ် နမ့ၢ် เรียงลำดับขั้นตอนความสำคัญ တဲဒၣ် เรียงลำดับความสำคัญ လဲၤခါလီၤအလိၣ်ဒိၣ် လဲၤခါလီၤအလိၣ်စှၤ, နမ့ၢ်မၤဘၣ် အကီတၢ်ဆၢကတီၢ် မၤဘၣ်အကတီၢ်ကတီၢ် ဒီးတၢ်လၢဒီးတၢ်ပှဲၤထီၣ် လၢအလၢတၢ်ပှဲၤထီၣ်ဒီးအိၣ် အကတၢၢ်လၢအမံၤ 10, အမံၤ 10 ဒ်န့ၣ် နကမၤနၢၤတၢ်မ့ၢ်ဂ့ၤတကးန့ၣ် နဘၣ်ကွၢ်လီၤနစးတဲ, ဘၣ်ကွၢ်လီၤနကစၢ်, လီၤဆီဝဲဒၣ်တၢ်ကွၢ်လီၤပကစၢ်, ပကစၢ်န့ၣ် တၢ်အံးထွဲကွၢ်ထွဲလီၤနကစၢ်, ပကစၢ်န့ၣ်အိၣ်ဝဲဒၣ်ဒီး ဂံၢ်ဘါ, ဂံၢ်ဘါန့ၣ်လၢ အဂၤတၢ်ဟူးတၢ်ဂဲၤ လၢဂံၢ်ဘါဂံၢ်ဘါလၢတၢ်ပျီပူၤ, ဂီၤဂီၤကွၢ်လီၤလၢပသူၣ်ပသးဒီးက့ၤ ဒီးတၢ်လၢသူၣ်လၢသး လီၤဆီဒၣ်တၢ်တိာ်ထံလီၤသး တၢ်နီၣ်ဘၣ်သးန့ၣ် အကဲတၢ်လၢအလိၣ်ဒိၣ်တမံၤဒီးက့ၤ ပှၤလၢအမၤတၢ်လၢဒီးပှဲၤထီၣ် ပှၤကညီလၢအမၤနၢၤတၢ်မ့ၢ်ဂ့ၤန့ၣ် အသးတိာ်ထံကဘၣ်အိၣ်, နသးတိာ်ထံမ့ၢ်အိၣ်န့ၣ် နသ့ၣ်ညါဒီးမ့ၢ်နီၤ, နထုးလီၤနသးမ့ၢ်စ့ တၢ်လဲၤခါလဲၣ်ဂ့ၤမး တၢ်လဲၤဂ့ၤမး လဲၤခါလဲၣ်လၢမၤလၢညါလၢခံ ဘၣ်သ့ၣ်ညါလီၤနသး နီၣ်ဘၣ်သး ထုးလီၤသး ပလီၢ်သး ဃီဃီဒီးလၢတၢ်အံးထွဲကွၢ်ထွဲပဂံၢ်ပဘါန့ၣ် ကဲတၢ်လိၣ်ဒိၣ်က့ၤ, နဂံၢ်မ့ၢ်ဘါမ့ၢ်တဂ့ၤဘၣ်န့ၣ် နကနၢၤတၢ်န့ၣ် နၢၤတၢ်တသ့ဘၣ်. နကနၢၤလၢတၢ်ဆူၣ်တၢ်ချ့ ဒီးဂံၢ်ဘါမ့ၢ်တဂ့ၤဘၣ် တၢ်ဆူၣ်တၢ်ချ့ နၢၤတသ့လီၤက့ၤ, မၤတၢ်တနၢၤဘၣ် စူၣ်တၢ်တပ့ၢ်ဘၣ်. တၢ်စံၣ်ခီ တၢ်စံၣ်ညါ တၢ်နၢ်ပၢၢ် တၢ်ခီဖျိ တၢ်တိာ်ထံလီၤသးတအိၣ်ဘၣ် နသးတဂၢၢ်ဘၣ် နတကျံၤဘၣ်. မ့ၢ်ဘၣ်လၢတၢ်စ့ၢ်ကီးစံၣ်ညါန့ၣ် နမၤပှၤတနၢၤနီတဂၤဘၣ်. နတဲတၢ်တနၢၤ နဆိကမိၣ်တၢ်တဘၣ်, အန့ၣ်နခီပညီ နတနၢၤတၢ်က့ၤက့ၤ, နဘၣ်မၤလိလီၤသူၣ် မၤလိလီၤသး, အံးထွဲကွၢ်ထွဲ ပကစၢ်အတၢ်အိၣ်ဆူၣ်အိၣ်ချ့ လၢထီၣ်ပှဲၤထီၣ် ကူကူလၢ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 ပှဲၤပှဲၤ ခဲလၢာ်ခဲဆ့ဝဲဒၣ်. အန့ၣ်ဘၣ်ဃးလၢအဂၤတၢ် စံၣ်ခီတၢ်စံၣ်ညါ တၢ်နၢ်ပၢၢ်ခီဖျိလၢတၢ်အိၣ်တၢ်ဆိး ပအိၣ်ဆိးမုၢ်ဆ့ၣ်ဂီၤဟါ မုၢ်ဆ့ၣ်ဂီၤဟါန့ၣ် ကိးဂၤန့ၣ်ဒီး ပစးလီၤပမၤတၢ်လၢအနၢၤကီၢ်စၢ်ဖးဒီး တမူမၤနၢၤစးတၢ်ကီၢ်စၢ် မ့ၢ်ဒၣ်တၢ်မၤနၢၤလၢတၢ်ပျီန့ၣ်ဘၣ်ဘျီန့ၣ် အဘၣ်ကိၢ်ဘၣ်ဂီၤဒံး တၢ်လၢအဂ့ၤကတၢၢ်ထူၣ်န့ၣ် ပဘၣ်မၤနၢၤလီၤပကစၢ်ခါဆၢ, မၤနၢၤလီၤပသူၣ် မၤနၢၤလီၤသးခါဆၢ, ဝံၤဒီး တၢ်လီၤဘၣ်လၢမၤနၢၤလၢ တၢ်လၢအကြၢးဘၣ်တၢ်ဘၣ်လၢပဘၣ်မၤနၢၤက့ၤဒီးလၢခံ အန့ၣ်တၢ်လိၣ်ဒိၣ်လၢတၢ်အိၣ်တၢ်ဆိးကိးလၢဂၤ ကိးလၢဂၤန့ၣ် တၢ်အိၣ်တၢ်ဆိးန့ၣ် ပဘၣ်မၤနၢၤတၢ် ဒ်သိးတၢ်ဖှီၣ် ပဘၣ်မၤနၢၤတၢ်ဖှီၣ်န့ၣ် မၤနၢၤဒ်လဲၣ်ကလီၤ. ခီပညီကဘၣ်ဖံးတၢ်မၤတၢ် မၤလိမၤဒိး ဖံးတၢ်မၤတၢ်ဃုတၢ် စ့တၢ်ဘၣ် တၢ်ဃၢတၢ်ဃီၤ တၢ်လၢတၢ်ပှဲၤဒီးအိၣ်လၢဒီး ဒ်သိးညီပမၤနၢၤက့ၤတၢ် ဖှီၣ်တၢ်ညၣ်စ့ တၢ်တကဲတၢ်တကီ တၢ်ဆိကမိၣ်ဆိက့ ပမၤနၢၤဒ်လီၤ. မၤနၢၤလၢ အံးထွဲကွၢ်ထွဲလီၤပဂံၢ်ပဘါလဲၤဃုအီၣ်တစံၣ်တပၢ် မၤနၢၤက့ၤအီၤ လၢပနၢၤ ပစူၢ်ကၢ်သးကၢ် စူၢ်ဘဲသးဘဲ မၤနၢၤလၢဒ်ကလဲၣ်လီၤ. စူၢ်ကၢ်သးကၢ် မၤနၢၤလၢစူၢ်ဆူၣ်သးဆူၣ်လၢနၢ်ပၢၢ်ခီဖျိအိၣ်ဒီးတၢ် အဂၤကွၢ်လီၤသူၣ်ကွၢ်လီၤသး မၤနၢၤက့ၤအီၤ အန့ၣ်န့ၣ် တၢ်ကိးမံၤကိးကၢ်ပဘၣ်မၤနၢၤ လၢအဘၣ် ဆိကမိၣ်တၢ် ဆိကမိၣ်ဆိကမိၣ်တၢ် ဆိကမိၣ်ကယၤလၢမုၢ်ဆါနံၤညါအံၤ မုၢ်နၤခီနၤညါအံၤ အကကဲဘျုးကဲဖှိၣ်ဝဲလၢတၢ်အိၣ်တၢ်ဆိး ဘၣ်ဃးလၢပှၤကိးဂၤ လၢတၢ်အိၣ်တၢ်ဆိးမုၢ်ဆ့ၣ်ကီၢ်ဟါ အိၣ်ဝဲဒၣ်ပှဲၤဒၣ်ဒ်န့ၣ် တၢ်ဆၢကတီၢ်ဂ့ၤအနၣ်ထံ 20 မ့ၢ် နဂၤလၢကသံကွၢ်အီၣ်ကၠါတဲစကံးစကီး လၢတၢ်အိၣ်တၢ်ဆိး ပအိၣ်ပဆိးန့ၣ်ဘၣ်ဘျီ ပလီၤစၢ်လီၤဒဲက့ၤ ပမ့ၢ်လီၤစၢ်လီၤဒဲန့ၣ် ထုဘၣ်ပမၤတၢ်တနၢၤဘၣ်, တၢ်မၤနၢၤဘၣ်န့ၣ် ပကတၢ်မၤနၢၤဘၣ်, န့ၣ်ပတစဲးလံနီၤ. ဟးတုၤလီၤခီဆၢ, အိၣ်ဘျီ, ဝ့ၢ်ဘၣ်ဘၣ်, တံၢ်န့ၣ် စူဝံပၢ်, ဒ်လီၤနံၤ, ဟါ, န့ၣ်နၤ, လိၣ်ဂီၤနၤ, စီနၤ, စီလၢ လဲၤခးလၢ, အအိၣ်စီခူဘါ, စီခူဘါခးအိၣ်တခါ စီခူဘါစံးဝံဆဲးအိၣ်တခါ, လၢခီၣ်ထံးန့ၣ် လၢသူၣ်ချါလီၤ, ကနၣ် ပကနၣ်နမူနၤ ပကနၣ်တဘျီညါ, တၢ်ဘျုးဂၤလီၤ, မုၢ်ဆါဖု, တၢ်ဘျုးန့ၣ်ဖးတံၢ်, စူဝံပၢ်, ကၠီဝံပၢ်လၢ အကလုၢ်ထါနီၤ, ပဒီးလၢအစီတစဲးဒီးနီၤ, ဝါနစဲးခီ ဖးတံၢ်ဝါစဲးခီ တုၤလီၤခီဆၢ, မၤလၢထါ, နယဲမၤသးလီၤ ယတိၢ်ဒၣ်ကဲ, တဲ အဂၤလီၤတံၢ်လီၤဆဲးဂၤပှၤထံၣ်ဒီးလီၤ, မၤသးလီၤတၢ်မၤနၢၤဘၣ်ဘျီ, နၢၤလီၤဆူၣ် နၢၤလီၤစါ နၢၤတၢ်, နမၤတၢ်တနၢၤဘၣ်, အိၣ်ခီခီကၠး အိၣ်ဂၤနီၤ, အအိၣ်တနၢၤဘၣ်ဘျီ မၤပှၤတနၢၤဘၣ်အိၣ်က့, ဘၣ်ဘျီပမၤပှၤနၢၤအိၣ်က့နီၤ, အိၣ်ကီကၠးနီၤ, ပခုဒီး, မၤတၢ်ဘၣ်ဘျီပမၤတၢ်မ့ၢ်တ တဲဝဲတၢ်မၤနၢၤ, ယနာ် တၢ်ကဲတၢ် တၢ်မၤနၢၤန့ၣ် ဂ့ၤလၢပမၤနၢၤလၢပနီၢ်ကစၢ်လီၤ, ဂ့ၤတထူၣ်ခဲန့ၣ်လီၤ, န့ၣ်န့ၣ်, တဘၣ်ကိၢ်ဘၣ်ဂီၤဧါ, တၢ်ဘူၣ်တၢ်သးမၤနၢၤမၤစ့ဝဲ, မၤနၢၤလီၤနီၢ်ကစၢ် မၤကဲ မၤတကဲ မၤတစ့ မၤတစ့ မၤတအီၣ်ဘၣ် မၤတအီၣ်ဘၣ်ခါန့ၣ်, တၢ်လၢတၢ်ပြၢလီၤစါ တၢ်ခဲခးလီၤစါန့ၣ်, အကအိၣ်ဝဲခံပၤ, အနၢၤတပၤ တနၢၤအအိၣ်တပၤ, အနၢၤပၤဒီးသူၣ်ခုသးခု, အတနၢၤအပၤဒီးသူၣ်ဟးဂီၤသးဟးဂီၤ, မတၤခါန့ၣ်န့ၣ် မၤသးဒ်န့ၣ်, တၢ်အိၣ်တၢ်ဆိးန့ၣ် တၢ်တဘိၣ်မၤနၢၤလီၤစါတၢ်ဒ်န့ၣ်ကဘၣ်, န့ၣ်န့ၣ် မၤနၢၤလီၤနီၢ်ကစၢ်အံၤ တၢ်တအီၣ်ဘၣ်ခဲ မၤတဘျီတအီၣ်ဘၣ် အံၤ ပှၤတဘျီန့ၣ်, ပှၤတဘျီန့ၣ်, အံၤတၢ်ဘျီဘျီတၢ်ကအီၣ်ဘၣ်ဂၤအိၣ်တဘျီန့ၣ်, န့ၣ် ယတဲ မၤတၢ်ဒီးပှၤဒီဂီၢ်ပှၤရၤ ယတဲလၢအစူၢ်တၢ်ဂၤန့ၣ်, ယမၤတၢ်ပှၤဒီဂီၢ် ပှၤညီလၢညါဒဲး ပမ့ၢ်မၤတၢ်ပှၤဒီဂီၢ် ဂီၢ်မီၢ်စ့ၢ်ကီးအါန့ၣ် တဘၣ်မုာ်အီၤ စူၢ်ဒိၣ်တစးဖျိဘၣ်, မ့ၢ်တဘၣ်မုာ်နအရိဘၣ် မုာ်လၢနခးရိ, ခးရိယမ့ၢ်အပှဲၤခးလၢဟိက့ၤဒီးကဲဂၤ တဘၣ်ပှဲၤခးဒဲးဝဲလၢကီၢ်ဒီဖျီ ဒ်န့ၣ်တၢ်ဘျုး, လဲၤဖျိးလီၤ, တၢ်ဘျုး, မုၢ်ဆါဖှံ ဆိချ့, ပၢၢ်ဒီးလၢအစီၤတစးဒီးနီၤ, တူၢ်လီၤခီဆၢ နၢ်ဟူလံလီၤတံၢ်, က့ၤတုၤပှဲၤနၣ်ရံၣ်လီၤ, မုၢ်ဖးထီဒ်နီၤ တပီၢ်စံလဲၣ်ကမုာ်နီၤ, နက့ၤကျဲဖဲအဂၤ ညါလဲၣ်, ခူၣ်ခးခါန့ၣ်ဂၤ, နက့ၤလၢဒိစးမုၢ် အိၣ်န့ၣ်တဘိနီၤ, လိၤခီ, အက့ၤနုာ်လဲၤတီၤလၢအဒဲဒိးစၢ်မုၢ်ဟါန့ၣ် က့ၤနုာ်ဖဲ ကၠိကပၤန့ၣ်နၤ, ကျဲထီၣ်တလူၢ်န့ၣ်တဘိနီၤ, ခါန့ၣ်နၤ, တလဲၤနီတဘျီဘၣ်ကျဲဘိန့ၣ်, လိၣ်ဘၣ်ဒိၣ်လဲၤစ့ယဂၤ, အဆဲးတိလၢလၢနစံးလၢဘၣ်ဘီခိၣ်ခံန့ၣ်ထံဃီနီၤ, မ့ၢ်လဲၤလၢအဂၤ ခူၣ်ခးဘိန့ၣ် အက့ၤဒံးခီဒဲး, လၢခံမ့ၢ်လဲၤ လဲၤကျဲဒ်ဘိ လီၤ နခါန့ၣ်နက့ၤမုာ်အီၤ, မုာ်အီၤလံဧါ ကစၢ်ဟံးဝဲလံဧါ, ဒ်န့ၣ်စ့က့ၤလၢတဲန့ၣ်တဲလီၤ, အန့ၣ်ခါန့ၣ်ကနၣ်ဒီး အဂၤ ကးစ့က့ၤဒီး စးလီၤလၢခံ ကးတ့ၢ်လီၤဂၤစ့, သူၣ်ခုသးခုန့ၣ် ဟဲဆီၣ်ဝဲတၢ် ဟဲဆီၣ် strawberry မ့ၢ်အိၣ်ဘျုးလၢဂၤဒီး, နဟဲအိၣ်ဝဲ ညါဝဲတဟ့ၣ်လၢ်ဝဲနၤ နတၢ်တနီတမံၤ, န့ၣ်ဒီးစံးဘျုးစံးဖှိၣ် အနုမောဒနာမုၢ်နီၤလီၤ. ဖံနၤယိန့ၣ် တၢ်ဘျုးကျါလီၤ, မုၢ်စၢ်ခွံ, မုၢ်စၢ်ခွံ, န့ၣ်ဖါတံၢ်မူလၢဘၣ်ဘီခိၣ်ခံ ဟဲဟးအိၣ်ပှၤလၢမုၢ်ဆါလံ, ပၢ်ဒ်ဟဲ, တဲဂၤမ့ၢ်အုၣ်ဘၣ်ထးတဖျၢၣ်ခံဖျၢၣ် တိၢ်ဒိၣ်ပလၢ မၤဒံးဘၣ်ကါတဲဒၣ် ဟဲမၤလၢခံဘျီ, ဒီးစံးဘျုးစံးဖှိၣ်ဟဲဆီၣ်ဒီး strawberry နီၢ်သးဆွံစၢ်ဧၢ, ခုထီၣ်, တုၤလီၤခီဆၢ, လီၤအုၣ်လီၤတီလီၤ, ညၣ်ဘီခိၣ်ခံဒီးန့ၣ် မုၢ်ခီၣ်ဘၣ်ဘီခိၣ်ခံ ညၣ်ဘီခိၣ်ခံ, မၤနဝံၤဒ်ယုၢ်ခံကဲ မၤထံလီၤဝံၤဒ်ယုၢ်ကဲ န့ၣ် နညီတဲစ့ၢ်ကီး, နဒၣ်န့ၣ် နတၢ်အိၣ်မူန့ၣ် ဆိကမိၣ်နမၤတၢ်တနၢန့ၣ် အိၣ်ဘျီဘျီ ဘၣ်မၤနၢၤ, တဲနသ့ၣ်ညါလီၤနသး နမၤနၢၤတၢ်အိၣ်, ကၢ်ဃီဒ်သိး နမၤနၢၤလီၤဆူၣ် မၤနၢၤသးတခါအံၤ တၢ်မူအီၣ်သး တက့တအိၣ်ဘၣ်တအီၣ်ဘၣ်, အန့ၣ်ဒ်သိးနမၤနၢၤလံအီၤ မၤနၢၤလီၤနသးလံအီၤတခါန့ၣ်, တမ့ၢ်မၤနၢၤလၢထီတၢ်တီတၢ်မ့ၢ်ယန့ၣ်ဘၣ် ဆိကမိၣ်တအိၣ်သ့ဒီး ဆိကမိၣ်မၤလီၤဒံးအီၣ်လီၤဒံး သူၣ်ဃာ်သူၣ်ကၠိဆိကမိၣ်, အန့ၣ်ယၤတၢ်အိၣ်တၢ် ဆိကမိၣ်သးလၢတၢ်သူၣ်မၤနၢၤသးမၤနၢၤဘၣ်တအိၣ်ဂီၢ်မီဒံးညါ, ဆိကမိၣ်သးလၢတၢ်မၤနၢၤတၢ် တၢ်မၤနၢၤဝဲမ့ၢ် အမိၢ်အီၤကဟဲကျဲဒ်လဲၣ် တၢ်မူကၢ်လီၤဝဲသးလၢနၤ ဒ်လဲၣ် လၢဒ်သိးအိၣ်ဒံးမ့ၢ်တၢ်သူၣ်မၤနၢၤတၢ် တၢ်သးမၤနၢၤတၢ် အိၣ်တၢ်သူၣ်မၤနၢၤ တၢ်သးမၤနၢၤမ့ၢ်ဟဲအိၣ်န့ၣ် ပသးမၤအီၤဒ်လဲၣ် တၢ်မ့ၢ်မၤနၢၤပှၤဒီး ပဘၣ်မၤနၢၤလၢအဘၣ်က့ညီ, ဆိကမိၣ်ဘၣ်ဒ်သိး ပအိၣ်ဒီးမ့ၢ် ပအိၣ်ပဆိမ့ၢ်, ဒီးယိၤစံဟဲ သးကဟဲယုၢ်န့ၢ်ပတၢ်လီၢ်ပတၢ်ကျဲ ပဘၣ်မၤနၢၤယီၤ, ပဘၣ်ဃူလိာ်သး မၤနၢၤ ပတၢ်လီၢ်တၢ်ကျဲ ပဖဲတၢ်ဒ်သိးပတဲပဖဲတၢ်မ့ၢ်နီၤ, ပဖဲတၢ်ဘၣ် ပတၢ်လီၢ်တၢ်ကျဲဝဲလၢခံလၢပျၢၤ နမ့ၢ်ဖဲအစီၤ, နမ့ၢ်ဖဲလၢအစီၤ ပမ့ၢ်ဟဲတဲက့ၤနၤ ဟူတၢ်ဝဲ ထံကီၢ်တၢ်မၤလီၢ် ဘၣ်မံဘၣ်ကၢ်ကၢ်န့ၣ် ပဘၣ်ကွၢ်က့ၤ, ပဘၣ်ကွၢ်က့ၤ အန့ၣ်ဘၣ်ကီ ပမၤနၢၤတၢ်အိၣ်, ပမၤတၢ်တနၢၤဘၣ်ဒီးအိၣ်, ပမၤဘၣ်မံကၢ် ပမၤတၢ်တနၢၤဘၣ်ဒီးအဂ့ၤဒီးပှၤအိၣ်က့ၤ, ဘၣ်မံကၢ် ပမၤနၢၤတၢ်အဂ့ၤဒီးပှၤအိၣ်က့ၤ အန့ၣ်တၢ် အန့ၣ် ဘျုးလၢ ဆိကမိၣ်သးကၢ်ဒီးနအိၣ်ဒ်န့ၣ် တမၤနၢၤမၤဃးတၢ်ဘၣ်, ပမ့ၢ်မၤနၢၤမၤဃးပှၤမ့ၢ် အဟဲပျဲဒ်လဲၣ်ဒ်လဲၣ် ဆၢတသ့ၣ်ညါကၢ်ဒီးဝဲလၢနတဲဟးမုာ်သး အန့ၣ်ယၤ ပအိၣ်ဒ်လဲၣ်, ပမ့ၢ်ဟဲမၤနၢၤပှၤလၢတဘၣ်ဘၣ်ဒီး ပဘၣ်မၤနၢၤခံဂၤက့ၤ, မ့ၢ်ကဒီး ပဘၣ်မၢအီၤ ပကမၢအီၤတၢ် အခီၣ်ထံးခီၣ်လိအစိအစၢ် ပကဟ့ၣ်ဖိန့ၣ် မ့ၢ်စိတဲဝဲဒၣ် ဒၢဟ့ၣ်ဒၢဖိ, အန့ၣ်ယၤ ပဘၣ်ကွၢ်လၢအခီၣ်ထံးခီၣ်လိ တၢ်ဘၣ်ဂံၢ်ဧါ ဘၣ်ဃ့ဧါ ဘၣ်ဂ့ၤဧါ ဘၣ်ကျိၤဧါ ဘၣ်အဂၤထံကီၢ်တၢ်မၤလီၢ်က့ၤဧါ တခါန့ၣ် ဘၣ်လဲၤပာ်ကဲပာ်ကဲ တၢ်န့ၣ် တၢ်အိၣ်တၢ်ဆိးန့ၣ် တၢ်အိၣ်တၢ်ဆိးန့ၣ် မၤမၤဒ်န့ၣ် နမ့ၢ်မၤတၢ်ဆိၣ်မုၢ်ကဲ နအိၣ်တအိၣ်ညီ ပတဲအဂၤန့ၣ် တဲဒ်သိး အန့ၣ်တၢ်မ့ၢ်ဟဲမၤနၢၤမၤဃးပှၤ ပမိၢ်လၢတၢ်သူၣ်မုာ်သးမုာ်ဂၤ အကမၤသးဒ်လဲၣ်န့ၣ် နမ့ၢ်အိၣ်ဒ်န့ၣ်ဒီး မ့ၢ်ကဂ့ၤတကး မ့ၢ်တလီၤကိၢ်လီၤဂီၤဘၣ်ခီဒီး နမ့ၢ် ဘၣ်မနုၤကန့ၣ် လၢတၢ်ဟဲမၤနၢၤပှၤမး ပှၤညီကတဲပှၤဒ်န့ၣ် တဲဒၣ် ပမ့ၢ်မၤတၢ်မ့ၢ်ဂ့ၤ အဟဲတဲပှၤအအိၣ်မး ဘၣ်ဘျီမ့ၢ် ပမၤတၢ်မ့ၢ်ဂ့ၤန့ၣ် ပမၤတၢ်ဘၣ်လံဝဲ ပတနၢ်ပၢၢ်ပှၤဝဲန့ၣ် အတဲ နၢ်ကံၣ်နၢ်ကၠိပှၤတဲကံမံကမီၣ် ဒ်ဝဲ အိၣ်ဖးဆူၣ်ဆူၣ်ဆါဆူၣ် ဘၣ်ဘၣ်န့ၣ် အသ့ၣ်ညါက့ၤဒၣ်ဝဲလီၤ. အန့ၣ်တခါန့ၣ် အိၣ်တဘူး အိၣ်တကျိၤက့ၤ ပဘၣ်ကွၢ်လၢ အဂၤတၢ်ခါန့ၣ် အမၤသးဒ်လဲၣ်. ပသးကၢ်ဒီးလၢနၤဒ်န့ၣ်ညါဆၢနၤ အိၣ်ဒ်န့ၣ် တမၤနၢၤအီၤ တမၤနၢၤတၢ်ဘၣ် မၤလၢမုာ်အီၤလၢမုာ် ပမ့ၢ်မၤနၢၤဝဲမ့ၢ် အကမၤသးဒ်လဲၣ် ပမၤဂ့ၤခီမ့ၢ်တဂ့ၤဘၣ်ခီလဲၣ် ဆၢသးကၢ်ဒီးလၢနၤဒ်န့ၣ်ညါ အန့ၣ်ယတဲ ကဂ့ၤလံ ဂ့ၤကျါလီၤနကၢ်ဒၣ်န့ၣ် မ့ၢ်န့ၣ် ဂ့ၤဒီးခီ ဂ့ၤကၢ်ဘၣ်ကၢ်ဂၤ ကၢ်တဲတ ညါ ပဆၢလီၤန့ၣ်တဲ ပတဲသးဒီးကနၣ်န့ၣ် တၢ်ကိးမုၢ်ဆ့ၣ်ဂီၤဟါဒ်လၢ နီၢ်ဝါသ့ၣ် သးဒီးယကနၣ်မုာ်ဆီန့ၣ် တဲသးတဲသးတၢ်လၢဖိမုၣ်အဂီၢ် ဖိခွါအဂီၢ် လၢပှၤအဂၤအဂီၢ် ကနၣ်မုာ်လၢ ပဘၣ်ကျ့လၢသးခိၣ်နူာ်ညါ ခိၣ်နူာ်နဘၣ်ကျ့အီၤဒီး နတကျ့အီၤဘၣ်န့ၣ် အလီၤဒါဖဲန့ၣ်န့ၣ် မ့ၢ်လီၤဒါန့ၣ်ဘၣ်ဘျီ လၢထံလၢညါ တၢ်သိၣ်တၢ်သီ ပတန့ၢ်နၢ်ဟူဘၣ်မး မ့ၢ်ဟဲသိၣ်ဟဲသီတၢ် ကနၣ်မုာ်လၢန့ၣ် တဲဝဲ လၢညါ ပတဒ်သိးလၢညါမးဒီးခဲဘျီ ပတဲတၢ်လၢအသီဒီး ဘၣ်ဘျီဘျီဒီး ဖိလံၤဒီးတဲတၢ်ဘၣ် ကနၣ်ဝဲတဘၣ် ဘၣ်သးမၤဝဲတၢ်ဒ်လဲၣ် ပတဲ နဘၣ်ထုးသးကီၢ်ပၤကီၢ်ပၤ နမၤဒ်တၢ်လီၢ်လံၤဒီးနတချုးဘၣ်တၢ်ခံ နမၤဒ်တၢ်သီဒီးနဟးဖျိး ပတဲမးဒ်န့ၣ် ဒ်န့ၣ် ဘၣ်နီၢ်နီၢ် ပမ့ၢ်တဲလၢတၢ်လီၢ်လံၤ တၢ်တဲလၢ အံၤဘၣ်သမၣ်လၢအသီန့ၣ် ဘၣ် စးခီစးခီ လဲၤတၢ်ဒီး လဲၤတၢ်စံဒီး လဲၤစံနီၢ်ဆီဒီး ဂုၤကွၢ်က့ၤလီၢ်ခံတနီၤ တမ့ၢ်လဲၤမဲာ်ညါ လဲၤတ့တ့တကွၢ်က့ၤလီၢ်ခံဘၣ် ဒီးတဂ့ၤက့ၤဘၣ် လဲၤတ့တ့တကွၢ်လီၢ်ခံ အမိၢ်ကဲပတဲမး အန့ၣ် လဲၤဒၣ်ဝဲဟးဖျိးဒၣ်ဝဲန့ၣ် အန့ၣ်တကးဃီန့ၣ် ပမံၤပပှၢ်တဲဖးန့ၣ် တၢ်နီၢ်ကီၢ် ကးဃီတဲဝဲန့ၣ် န့ၣ်လီၤ မ့ၢ်လီၤ ယဃ့ဒိနၤဒီးသးဝံၤတဖျိ တဖျိလီၤ တဖျိဃီ ထိန့ၣ် ဘၢထိအီၤန့ၣ် ဟါ ဘၢထိဧါ ယဆှၢယမုၢ်ဂၤလီၤအအိၣ် စဲးဖိကျါလၢညါတၢ်န့ၣ် ပတဂုာ်အသးလၢ ထိဟးဝဲမ့ၢ်ကနၣ်ကီဝဲ တကနၣ်ကီဝဲလဲၣ် သ့ၣ်ညါဘၣ် ယမုၢ်ဂၤဖးတံၢ် လၢကနၣ်ကီဝဲအိၣ်ဝဲတနီၤနီၤ လၢသးဒူစဲးခံလၢညါကၠိဘၣ်စ့ၢ်ကီးဒီး ယိၣ်တၢ်သးစူၤကီသးလၢအီၤန့ၣ် န့ၣ် ကနၣ်အိၣ်ခိးဝဲက့ၤ တၢ်သးစူၤသးလီၤ မုၢ်ဂၤဖးတံၢ်လၢညါဖိသၣ်ကွၢ်ဘၣ်ပှၤန့ၣ် တထံၣ်ဘၣ်လီၤဘၣ် တၢ်မိၣ်သးစူၤအသးလၢအီၤ တၢ်မိၣ်ကနၣ်အသးလၢတၢ်စူၤဝံၤသးဆဲညါ အအိၣ်ဖဲလဲၣ်လၢစဲးဖိကျါဒဲး တမ့ၢ်အတဲမုၢ်ဂၤဖးတံၢ်ဂၤန့ၣ် အိၣ်လဲၣ်တီလဲၣ် မုၢ်ဂၤစဒါဂၤန့ၣ် အိၣ်လၢပူၤလံဒီကျိန့ၣ် ပူၤလံဒီကျိစဲးဖိကျါန့ၣ်ဧါ ပူၤလံပာ်မၤ ပလဲၤဘၣ်ဃံယၤ မ့ၢ်ပတ နကၢ်မံၤယတသ့ၣ်ညါဘၣ် သ့ၣ်ညါဘၣ် အကိးဝဲနီၢ်ဘုအဲၣ်န့ၣ် တသ့ၣ်ညါဘၣ် တသ့ၣ်ညါဘၣ် မုၢ်ဂၤစဒါဒၣ်ဝဲလၢတၢ်ပူၤလံ တၢ်တီန့ၣ်မ့ၢ် အစဲးတစဲးလဲၣ်တီတဘၣ်ဘၣ် တနၢ်ဟူဖိဘၣ်နီၢ်ကီၢ်မ့ၢ် အဂၤထူတၢ်ချုးတအိၣ်ဘၣ် မ့ၢ်ကနၣ်ပှၤမ့ၢ်ထံၣ်ဂီၤ မ့ၢ်စဲးတစဲး မ့ၢ်ကနၣ်ဝဲဒီးပတိၤဝဲဒၣ်ဒီး ကသ့ၣ်ညါဘၣ်ဝဲက့ၤညါ န့ၣ် တၢ်ဘျုးလီၤနီၢ်ဘၣ်ဧၢ နီၢ်ဘၣ်လၢကွၢ်ပှၤဖိသၣ်ဒီး ပသးစူၤလီၤပသးလီၤ အိၣ်ဒီးဖိဒီးလံၤလီၤ တမ့ၢ်ထံၣ်လီၤတသးန့ၣ် တၢ်စံးတၢ်ထီလံနီၤ န့ၣ် တၢ်ဘျုး တၢ်ဘျုးကျါလီၤ တၢ်ဘျုးအိၣ်ဆူၣ်အိၣ်ချ့ မၤ မ့ၢ်ထုးမ့ၢ်ပှံၤ အိၣ်ဒီးဂံၢ်ဒီးဘါ ခါဆူညါ စိာ်ဒီးဖိမုၣ်ဖိခွါအါဆူညါ အိၣ်ဒီးဒုးမူ အိၣ်ဒီးဒုးဘါ မၤစ့အီၤအိၣ် ခါဆူညါန့ၣ်တၢ်ဘျုးအီၤ တၢ်ဘျုး တၢ်ဘျုး လၢအဆီၣ်ဒီးတစဲးဒီး တူၢ်လီၤကီဆၢအၢ မၤလၢစီၤ မၤလၢစီၤ အဘျုးလၢစး မုၢ်ဂၤဂၤဃ့ထီၣ်အံၤဂၤက့ၤနုာ်လဲၤကိးတၢ်ဒီး ဘၣ်ညီဖဲ အဂၤ အဘျုးလၢစးမဲာ် မၤလၢစီၤဒီး အန့ၣ်မုၢ်ဂၤလၢ ညၣ်ပဘီခံ ဖါတံၢ်မူဂၤအိၣ်လၢဝၣ်ဘီခိၣ်ခံ ဝၣ်ဘီဒီးညၣ်ပဘီ ညၣ်ဘီခံ တိဒိၣ်တိကၠိမုၢ်ဒီးမုၢ်ဂၤတိတဲဒၣ်ဒ်န့ၣ် ဘၣ်ကၢ်ဒ်န့ၣ်တနီၤ မ့ၢ်ဒီးတဲစကံးတဲ အကဲဒၣ်ကတၢၢ်တဲစ့ၢ်ကီးန့ၣ် တဲစကံးတဲစ့ၢ်ကီး ဒီးအံၤစးဒီးလီၤမၢ်တၢ်လၢမုၢ်ခီ ထိလၢစီၤ ထိလၢစီၤ မုၢ်ခီဘၣ်လၢအဘျုးလၢစး မ့ၢ်ဆၢကၠူ ဘၣ်မ့ၢ်ကဒ်န့ၣ် လၢတၢ်လဲၤတၢ်က့ၤ ဒီးဆၢကဃ့ထီၣ်တၢ် နဂၤက့ၤနုာ် နဂၤဃ့ထီၣ်တၢ်ဒီး န့ၣ်ဘျီမ့ၢ် အဘျုးလၢစးဝံၤ မဲာ်ခံသူလိၤရံမ့ၢ်န့ၣ် တပၢၢ်လၢ ဟဲထုးထီၣ်န့ၣ်ဒီး ဟဲထုးထီၣ်တ့ၢ်ယၤ ဟဲထုးထီၣ်တ့ၢ် ကိးဒီးလၢအစီၤဒီး အါမံၤအါစၢ် နအိၣ်တၢ်ဆိဒ်န့ၣ်က့ၤ ထိလၢစးဒီးဒ်န့ၣ်က့ၤ မၤဘျုးလၢစး န့ၣ်န့ၣ် ဟဲထုးထီၣ်လံ ဖုစနီၣ်လံ တူၢ်လီၤခီဆၢ ဖုစနီၣ်လံဧါ နမစကၤ ဒ်လီၤ လၢမစကံလၢပၢ်ဟံၣ်ဖိ လၢပၢ်ဟံၣ်ဖိ တၢ်ခဲနအိၣ်လၢပၢ်ဟံၣ်ဖိနီၤ မ့ၢ်ဆါဃီ နတဲကီးကါဒီးလၢ မ့ၢ်ဆါဃီလၢကၠူဝ့ၢ်ဖးစး တဂၤဃီပဖးမံၤ တဲဒၣ်ဒီးကစၢ်ဖဲမ့ၢ်က့ၤဝဲမ့ၢ်ပၢ်န့ၣ် တလဲၤ တဂၤဃီ လၢမ့ၢ်က့ၤဝဲ ကၠူဝ့ၢ် အကဲတူ တူၢ်လၢဖးဝ့ၢ်လံမး တူၢ်ဝဲမ့ၢ်ဆါန့ၣ် ကၠူဝ့ၢ်မ့ၢ်ဆါန့ၣ် တူၢ်လဲၤဂၤလဲၣ် အီ မ့မ့ၢ် လၢဝဲ ယလဲၣ် ဘၣ် ယလဲၣ် ဘၣ် မဲၣ်ပၢ် မဲၣ်ပၢ် ท่านพระครู ဂၤန့ၣ်န့ၣ် အကုၢ်ဝဲန့ၣ်ယါက့နီၤ ယထံၣ်ဒီးအတ့ၢ်လီၤဝဲက့ ထံၣ်လီၤဝဲလၢ အတ့ၢ်လီၤဝဲလၢ อาจารย์พระครู อาจารย์န့ၣ် တဲက့ၤလၢအတိၢ်လၢ สถานีวิทยุ ဒီးလီၤန့ၣ် အိၣ်လၢ สถานีวิทยุ ဒီးလီၤ อาจารย์บรรยง တဲဒ်န့ၣ်ယါစးလဲၣ်က့ တဲဝဲ อาจารย์บรรยง อาจารย์วรรณชัย လဲၣ်က့ၤ တလဲၣ် อาจารย์บรรยง လဲၣ် မုၢ်ဂၤလဲၣ် အီ နလဲၣ်က့ၤဒီး ပလဲၤမ့ၢ်တၢ်ပယိၣ်ဝဲဒီးဘၣ်လဲၤဘၣ်ဘျီ ပထံၣ်လၢအလီၤဝဲတၢ်ဂီၤဖးခရူစရံးဂၤန့ၣ် လီၤဝဲန့ၣ်ယါ လီၤကၢခနၣ် တ့ၢ်လီၤဝဲပကွၢ် ယဲအဝဲန့ၣ် ကဝဲပဲလၢ လၢကၠီဟဲန့ၣ် ကဝဲကၠီဟဲပၢက့ၤ လၢဝဲကၠီဟဲဟဲယါ လၢနဝဲစီၤပရၣ် ယကွၢ်မၤဝဲပရၣ်ဒီး မၤဝဲဒီး นกหัสดีลิง မၤဝဲမုၢ်နီၢ်လီၤ မုၢ်ခီကုၢ်ဝဲ မုၢ်ခီပမၤ 3 โมง 4 โมง ကျါဂၤ ကွၢ် 3 โมง အဒ်ညါ အကုၢ်ဝဲဒီးတၢ်တဝူန့ၣ် ပှၤကိးလၢမ့ၢ်တၢ်လဲၤမၤထီမ့ၢ် မၤတဲာ်ဝဲန့ၣ် ပပှၤသံဒီးပနၢ်ဟူထံဘိလဲၣ် မၤလူမၤစီၣ်မၤစဲဝဲ အူအူအီအီ တူတူတီတီရၣ် တဝူန့ၣ် လၢ ဟီၣ်ခိၣ်တထီၣ်ဝဲတၢ်တၢ်န့ၣ် မၤတဂၤကဆီ ကဆီ အခိၣ်စးလၢကဆီ အမဲာ်လၢထိၣ်န့ၣ် မၤဝဲဒ်န့ၣ်ကန့ၣ်မး ပကိး นกหัสดีลิง นกหัสดีลิง မၤဝဲသ့လၢ်လီၤ န့ၣ် လံန့ၣ်ဘူၣ်န့ၣ်ဘါ ဘူၣ်န့ၣ်ဘါ တၢ်ဘျုး တၢ်ဘျုး ကျါလီၤ ဖါတံၢ်လၢ ပၢ်ဟံၣ်ဖိဒီး အိၣ်ဒံးဂၤဂၤဒံး အ สายสุดท้าย မ့ၢ်အိၣ် မ့ၢ်တအိၣ်ဒီး တစိၢ်ဒီးဒီးကနၣ်က့ၤဒီး ဆၢဂံၢ်ဆၢဆၢ အဂၤ လၢတၢ်ဆၢကတီၢ် မုၢ်နၤခီဒီးနၤညါအံၤ ဆၢကတီၢ်ဂ့ၤတနၣ်ထံကတု အဂၤ 9 နၣ်ရံၣ် ဖါတံၢ်အဂၤ မူတဲဒၣ်အံၤ တၢ်မုၢ်မၢသးတိၤဒၣ်စံကံကဲဒီး တမံၤတန့ၢ်ဒံးဘၣ်, မံၤတန့ၢ်ဒံးဘၣ် ဘၣ်ဘျီဒီးအဂၤ ပ အဂၤဒၣ်က့ၤ ပတိၤဒၣ်ဒီးတၢ်မိၣ်မံဒၣ်စးဒၣ်က့ၤ ဘၣ်တုၤလၢသးစးခီစးခီဒ်န့ၣ်ညါနိနီၤ လၢတၢ်ဆၢကတီၢ် မုၢ်နၤခီတၢ်နၤညါအံၤ အန့ၣ်တၢ်ဆၢကတီၢ် 9 နၣ်ရံၣ်.